အဆိကတၢၢ်ယအဲၣ်ဒိးဒုးသ့ၣ်ညါ တနံၤ ပဟဲတၢ်တဘျီညါအံၤန့ၣ် အခီၣ်ထံးခီၣ်ဘိဟဲခီဖျိလၢကစၢ်ယွၤလီၤ. ကစၢ်ယွၤမၤတၢ်လၢပသးပူၤ ဟဲတသ့, တချုးလၢပဟဲခီလီၤဖဲယိၤကီၢ်လၢန့ၣ် ပဃ့ဘါထုကဖၣ်, ယၤဒီးယမါဃ့ဘါထုကဖၣ် ပတဲကစၢ်ယွၤ, ကွၢ်လၢနကဆှၢပှၤကလုာ်, ပတ plan နီတမံၤဘၣ်, လၢပဟဲတုၤက့ၤ, လၢပဟဲပှ့ၤတၢ်အီၣ်တၢ်အီလၢသုထံၣ်, ဒီး သ့ၣ်ညါပဟဲကၠီၤလၢတၢ်ဟ့ၣ်တဒိၣ်တဆံးလၢပှၤကိးဂၤဒဲးအဂီၢ်, ယအဲၣ်ဒိးတဲဘၣ်သုကိးဂၤဒဲးလၢအခီၣ်ထံးခီၣ်ဘိန့ၣ် ဟဲလၢကစၢ်ယွၤ, ကစၢ်ယွၤမၤတၢ်လၢပှၤမၤတၢ်ဖိသးပူၤလၢကီၢ် Canada ပှၤမၤတၢ်ဖိဖဲန့ၣ်, ပှၤမၤတၢ်ဖိဖဲန့ၣ် ပပှၤကညီလီၤ, အဒုးဒၢးခိၣ်ဒုးယဲၢ်, ယတလဲၤသံကွၢ်နီတဘျီ, ယတလဲၤဃ့ကညးနီတဘျီ, အိၣ်ဟဲလၢယအိၣ်, တဲယၤဆံး, လၢန့ၣ်ပှၤကိးယၤဆံး, သုမ့ၢ်ထံၣ်ယၤလၢခံ သုကိးယၤစီဆှံစီဆှံန့ၣ်လီၤ, မ့ၢ်သုကိးယၤလၢတံ တံဆံးတံဆံး, ကိးယၤဆံး တဲဝဲဒၣ် ပအဲၣ်ဒိးမၤခီလီဒၢးခိၣ်ဒုးတဖျၢၣ်တဲဒၣ်, တလိၣ်ဟ့ၣ်တၢ်စ့နီတဘးဘၣ်, ပကမၤခီလီလီစ့လၢန့ၣ်, ဘျၢနမ့ၢ်က့ၤလီၤန့ၣ်ညါက့ၤလီၤတဲဒၣ်, တဲယၤန့ၣ်, အီ ယကွၢ်မ့ၢ်န့ၣ် ကစၢ်ယွၤမၤတၢ်လၢပှၤတဒိၣ်ယသး, လၢကစၢ်ယွၤမၤတၢ်လၢပသး, လၢပဟဲတုၤက့ၤ, အဃိန့ၣ် ကယဲၢ်တၢ်ဘျုးတၢ်ဖှိၣ်ခဲလၢာ်န့ၣ် ဟဲလၢကစၢ်ယွၤ, ပပှၤကညီ တစၢ်လီၤနီတစဲးဘၣ်, ဆူၣ်ထီၣ်ဆူၣ်ထီၣ်လီၤ, အိၣ်ထဲဆူၣ်ထီၣ်လဲၤလဲၤလီၤ, ယဟးကွၢ်လီၤဝဲတၢ်လီၢ်တတီၤတတီၤတတီၤ ပအိၣ်လၢန့ၣ်, လၢကီၢ် US ကီၢ် Canada တၢ်မူထီၣ်ဂဲၤထီၣ်အိၣ်ထီၣ်, ယလဲၤလီၤလၢ ဖးတၢ် ယလဲၤလီၤလၢ ယဟးလၢဘီကီး တချုးပဟဲဘ့ၣ် ပဟးလၢယိၤကျါအံၤ, ပထံၣ်ပှၤမတၤလဲၣ် ပတဲပျးကစၢ်ယ့ၣ်ၡူးခရံာ်အကျိၤ, လၢယဟးယကွၢ်ကွၢ်ထီၣ် ယဟဲလီၤတုၤလၢမုၢ်ယုၢ်, ယတူၢ်လၢတၢ်မူထီၣ်ဂဲၤထီၣ်အိၣ်အါဒိၣ်လီၤ, ဘၣ်မနုၤဃိလဲၣ် ပှၤကညီအိၣ်အါဖဲန့ၣ်, ယဟဲလီၤတုၤလၢသဝီ မုၢ်ကဖျၢၣ်န့ၣ် အဝဲဒၣ်သဝီမံၤ, အိၣ်ဆိး, ယသံကွၢ် သရိာ်အိၣ်ဧါ သရိာ်အိၣ်တဲ, တၢ်သးခုကစီၣ်အိၣ်ဧါလံ, အဃိန့ၣ် ယကွၢ်လၢကီၢ် USA ပပှၤကညီသးစၢ်ဒီဒူၣ်ဒ်သိးသုဖဲန့ၣ်, ခဲကဲတလဲၤစိာ်တၢ်သးခုကစီၣ်လၢ ပှၤကညီကျါတခါလၢၤဘၣ်, လဲၤလၢ ပှၤသူဖံးဖိကီၢ် Muslim ကီၢ် Middle East ဒီးဒူၣ်လဲၤကၠီ, အဃိန့ၣ် ကစၢ်ယွၤ ကရၢကရိတၢ် ကစၢ်ယွၤမၤတၢ်, ဒီးတၢ်ကစီၣ်လၢကစၢ်ယွၤမၤတၢ်လၢ ပသးပူၤလၢပဘၣ်ဟဲ ဟ့ၣ်ခီသုန့ၣ် တၢ်ယဲၢ်ကဘျံးလီၤ. သုမ့ၢ်သ့ၣ်ညါဝံၤလၢဒုးသ့ၣ်ညါလီၤကဒီးသးတဆီဆီ, တၢ်လၢသုမၤခဲခဲအံၤန့ၣ် အမ့ၢ်တၢ်လၢဘၣ်ကစၢ်ယွၤသး အဘျးထွဲလီၤသးဒ်လဲၣ်. ဘၣ်ဆၣ်ဒီးပတၢ်ပာ်သးန့ၣ်ကဘၣ် align ကဘၣ်လိၤလီၤသးဒီးကစၢ်ယွၤကလုၢ်ကထါအိၣ်ဃာ်အံၤဒ်လဲၣ်. အဃိန့ၣ် ပၢ်ကစၢ်ယွၤလၢတ့လီၤမူခိၣ်ဒီးဟီၣ်ခိၣ် ပဝဲဒၣ်ပှၤကညီဖိ ပမ့ၢ်ကိးယွၤန့ၣ် ပသ့ၣ်ညါကိးဂၤဒဲးလီၤ တလိၣ်ဘၣ်ရှဲပၠးအါထီၣ်လၢၤဘၣ်. နမ့ၢ်လဲၤလၢကလုာ်ဂၤဒူၣ်ဟီဒီးတၢ်ကိးတစဲးဖိ, ပမ့ၢ်ကိးလၢယွၤန့ၣ် ပှၤသ့ၣ်ညါကိးဂၤဒဲးလီၤ ယွၤ မ့ၢ်ပှၤလၢတ့လီၤတၢ်, တ့လီၤမူခိၣ်ဟီၣ်ခိၣ် တ့လီၤနးနးယၤယၤ. အဃိန့ၣ် ပၢ်ကစၢ်ယွၤတဂၤအံၤန့ၣ် အတၢ်ပာ်သးအိၣ်ဒ်လဲၣ်, လၢလီၤဆီဒၣ်ဖိၣ်ဃဲ မုၣ်ကမဲ ပှၤဖှီၣ်ဖိယာ်ဖိ, တၢ်လၢပှၤဖှီၣ်ယာ်ဖိန့ၣ်န့ၣ် လၢဒီးပှၤလၢဘၣ်တၢ်ဆီၣ်သနံး, ပှၤလၢဘၣ်တၢ်ဆီၣ်သနံးန့ၣ် ဒ်သိးပပှၤကလုာ်ကဲ ပှၤလၢမၤစၢၤလီၤကစၢ်သးတန့ၢ်ဘၣ်, အိၣ်လၢပှၤဖီလာ် ပှၤမၤနၢၤအီၤ, ဘၣ်ဃ့ၢ်မှံဟးဖျိး, ပှၤမၤနၢၤအီၤ ပှၤလၢဘၣ်တၢ်ဆီၣ်သနံး. အဃိန့ၣ် ခဲခဲပပှၤကလုာ်န့ၣ် ပၣ်ဃုာ်ဒီး တၢ်အိၣ်သးတခါအံၤ, အဝဲဒၣ် ဘၣ်တၢ်ဆီၣ်သနံး, ဘၣ်ဆၣ်ဒီး ဖဲကစၢ်ယွၤကွၢ်လီၤတၢ်ခဲခဲအံၤ, ကွၢ်လီၤတၢ်ခဲခဲလီၤ ခဲအံၤကွၢ်လီၤထံၣ်နးနးယၤယၤ, ထံၣ်ဝဲဒၣ် ပှၤလၢဘၣ်တၢ်ဆီၣ်သနံး, ပှၤတခီဘီမုၢ်လၢဘၣ်ဃ့ၢ်မှံဟးဖျိး, ပှၤဖိၣ်ဃဲ, ပှၤမုၣ်ကမဲ, ပၢ်ကစၢ်ယွၤကွၢ်လီၤဝဲန့ၣ် အသးအိၣ်ယၤလဲၣ်. ပသ့ၣ်ညါယွၤ ပသ့ၣ်ညါကိးဒဲးန့ၣ် လၢကစၢ်ယွၤအတၢ်ပာ်သးအိၣ်ယၤလဲၣ် ဘၣ်ထွဲဒီးတၢ်ဂ့ၢ်တခါအံၤ, ပသ့ၣ်ညါကသ့အဂီၢ်ဒီး အကလုၢ်ကထါကွဲးဂၤဆိဝဲ လံာ်စီဆှံတဘ့ၣ်အံၤန့ၣ် ယကတဲဘၣ်သုဖဲ အကဲဒၣ်လံာ်ခဲလၢာ်အဘ့ၣ် တဘျုးယဲၢ်ဆံဘျဲၣ် ယတိၢ်နီၣ်တဘၣ်လၢၤဘၣ်, ပာ်ဖှိၣ်ထီၣ်သးန့ၣ် တဘ့ၣ်တဘ့ၣ် တၢမိၤၡ့ ခံမိၤၡ့ မးသဲ မၤကူး လူၤကၣ် တဘ့ၣ်တဘ့ၣ်န့ၣ် ပှၤကွဲးဝဲတမ့ၢ်တဂၤဃီဘၣ်. ဘျီဒုးပှၤကွဲးဝဲတမ့ၢ်တစိၤဃီဘၣ်. ဘၣ်သ့ၣ်သ့ၣ်လၢ အံၤဂၤကကွဲး ခဲယကွဲး, မၤဒီးနံၣ် 200 ပှၤတဂၤကွဲးဒီးဝဲ, မၤဒီးနံၣ် 50 ပှၤတဂၤကွဲးဒီးဝဲ, ဘျီဒုးပှၤတဂၤတဂၤလၢကွဲးလံာ်စီဆှံဝဲန့ၣ် အတအိၣ်တၢ်လၢအပူၤဃီဘၣ်. အိၣ်လၢမုၢ်ထီၣ်တဂၤ အိၣ်လၢမုၢ်နုာ်တဂၤ, ဒီးဆၢကတီၢ်ဖဲန့ၣ်အခါန့ၣ် phone တအိၣ်ဘၣ်, နဂၤဟးဆဲးကျိးသးယဲတအိၣ်ဘၣ်. သုဆိကမိၣ်ဝဲဒ်ပှၤဂၤပှဲၤပှဲၤန့ၣ် ကွဲးဖိ လံာ်ဂၤဘ့ၣ်ဂၤဘ့ၣ်ဘ့ၣ်န့ၣ် ကွဲးတၢ်ဂ့ၢ်တမံၤဃီ, သုဆိကမိၣ်လၢအိၣ်ဟဲကဲထီၣ်သးသ့ဧါ. တသ့ဘၣ်, ကစၢ်ယွၤမ့ၢ်တမၤတၢ်လၢပှၤကွဲးလံာ်စီဆှံအပူၤဘၣ်, ယွၤသးစီဆှံမ့ၢ်တမၤတၢ်လၢ ပှၤကွဲးလံာ်တဂၤတဂၤတဂၤအပူၤဘၣ်န့ၣ် ကွဲးတၢ်ဂ့ၢ်ထီၣ်တဂၤတမံၤလီၤ. ဘၣ်ဆၣ်လံာ်ပာ်ဖှိၣ်သးဘ့ၣ်ပှဲၤဝဲကဲထီၣ်လံာ်စီဆှံတဘ့ၣ်ဃီန့ၣ်န့ၣ် ဟဲလၢကစၢ်ယွၤလီၤတံၢ်န့ၣ် ကလိသံကွၢ်လီၤ. မ့ၢ်ကပသုးခိၣ်တဲဒၣ်စီၤနိအၤ, စီၤနိအၤန့ၣ် နမ့ၢ်ကဖးလံာ်စီဆှံပူၤန့ၣ် အကဘီကၠီၣ်လီၤဖဲန့ၣ်ဘျီန့ၣ် အတ့ထီၣ်တၢ်လုၢ်ထီၣ်ထူဝဲန့ၣ်, အလုၢ်ထီၣ်တၢ်လၢကစၢ်ယွၤဘျီဃီ မၤတၢ်စံးဘျုးစံးဖှိၣ်ကစၢ်ယွၤဘျီဃီ, လၢထူဂၤန့ၣ် အိၣ်ဒံးမုၢ်မဆါတနံၤညါ လၢကီၢ်ထၢ သု phone အိၣ်လီၤ သုဒိလီၤလၢ YouTube န့ၣ် သုထံၣ်လီၤ, စီၤနိအၤ လုၢ်ထီၣ်တၢ်လၢထူအိၣ်ဝဲ. အဃိန့ၣ် တၢ်စံၣ်စိၤတဲစိၤတတီၤတတီၤလၢလံာ်စီဆှံပူၤန့ၣ်န့ၣ် အအိၣ်လၢကၠီလံ, ပကထံၣ်လၢကၠီလံ. အဃိန့ၣ် တလိၣ်သံကွၢ်လၢၤဘၣ်, တၢ်ဟဲအံၤန့ၣ် ဟဲလၢကစၢ်ယွၤ အကလုၢ်ကထါလီၤတံၢ်လံ, ဒီးခဲကစၢ်ယွၤအတၢ်ပာ်သးအိၣ်ယကလဲၣ်, လၢဖိၣ်ဃဲ, ယတဲဘျီဒီးဖိၣ်ဃဲ မုၣ်ကမဲ ပှၤဖှီၣ်ယာ်ဖိ ဒီးပှၤလၢဘၣ်တၢ်ဆီၣ်သနံး, ကစၢ်ယွၤအတၢ်ပာ်သးအိၣ်ယကလဲၣ် ဘၣ်ထွဲဒီးတၢ်ဂ့ၢ်တခါအံၤ. ကဲဂ့ၤလံ, ကွၢ်ဖဲတၢတကဘျံး, ကိးဂၤဒဲးကွၢ်ဖဲတၢတကဘျံး, ဖဲစံးထီၣ်ပတြၢၤ 68 ဆၢဖိ 5, စံးထီၣ်ပတြၢၤ 68 ဆၢဖိ 5, ကစၢ်ယွၤလၢအအိၣ်လၢအလီၢ်စီဆှံအပူၤန့ၣ် မ့ၢ်ပှၤဖိၣ်ဃဲအပၢ်, ဒီးပှၤလၢကဟုဘံၣ်ကယာ်ဘၢမုၣ်ကမဲသ့ၣ်တဖၣ်, လၢကလီၤကျိာ်န့ၣ် တဲဒၣ် defender of widows, တၢ်လၢ defender န့ၣ်န့ၣ် ကဟုဘံၣ်ကယာ်ဘၢတြီဆၢ, အတၢ်ပာ်သးန့ၣ်အိၣ်ဒ်န့ၣ်, ပၢ်ကစၢ်ယွၤန့ၣ် ကိးလီၤသးလၢသးကဲဒၣ်ဖိၣ်ဃဲအပၢ် တၢ်သ့ၣ်သ့ၣ်, နပၢ်မ့ၢ်တအိၣ်လၢၤဘၣ်, ပမ့ၢ်သံကွၢ်နၤ, နပၢ်အိၣ်ဖဲလဲၣ်, ယပၢ်ကစၢ်ယွၤအိၣ်လၢမူခိၣ်, ဘၣ်မနုၤဃိလဲၣ်, ပၢ်ကစၢ်ယွၤဒၣ်သးကဲဝဲဒၣ် ပှၤလၢပၢ်တအိၣ်ဘၣ်အပၢ်, တကးဒံးဘၣ်သးကဟုဘံၣ်ကယာ်ဘၢဝဲဒၣ်မုၣ်ကမဲ, ပၢ်ကစၢ်ယွၤအတၢ်ပာ်သးန့ၣ် အိၣ်ယကန့ၣ် စးထီၣ်ပိာ်ယခံကယီကယီ ယစးထီၣ်ဆၢသုဆီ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 လၢဒ်န့ၣ်န့ၣ်, အဘၣ်ထွဲထီၣ်သးဒီးတၢ်လၢသုမၤခဲခဲန့ၣ် အဘၣ်ကစၢ်ယွၤသးယကလဲၣ် အလဲၤလိာ်သးဒီးကစၢ်ယွၤကလုၢ်ကထါယကလဲၣ်, ပိာ်ယခံကယီကယီခဲပကမၤလိဆီလီၤလၢကစၢ်ယွၤအတၢ်ပာ်သးအိၣ်ယကလဲၣ် ဘၣ်ထွဲဒီးတၢ်ဂ့ၢ်တခါအံၤ, ကဲလီၤဒီးလၢလၤခီဒီး လံာ်စီဆှံခံတီၤတတီၤ စံးထီၣ်ပတြၢၤ 103 ဆၢဖိ 6, ယွၤမၤတၢ်တီတၢ်လိၤ, ဒီးတၢ်မ့ၢ်တၢ်တီလၢကယဲၢ်ပှၤလၢတၢ်မၤအၢမၤနးအီၤအဂီၢ်, ကစၢ်ယွၤကမၤတၢ်တီတၢ်လိၤ, လီၤဆီဒၣ်ပှၤလၢဘၣ်တၢ်မၤအၢ ပှၤလၢမၤအၢမၤနးပှၤဒ်န့ၣ်, ကလီၤကျိာ်ဝဲဒၣ် oppress, တၢ်လၢ oppress န့ၣ် ဆီၣ်သနံးဒၣ် ဆီၣ်သနံးဒၣ်ပှၤလၢမၤဆၢအီၤတန့ၢ်ဘၣ်န့ၣ်န့ၣ်, မၤခီဖျိလၢကစၢ်တၢ်ဘၣ်ဘျုးဘၣ်ဖှိၣ်အဃိ, ဒီးတၢ်ကစီၣ်ဝဲန့ၣ် တမ့ၢ် မ့ၢ်ဝဲဒၣ်လၢ ပှၤကိးဂၤဒဲးအဂီၢ်လၢမ့ၢ်မၤတၢ်ယဲၢ်ယဲၢ်န့ၣ် ကစၢ်ယွၤကမၤတီမၤလိၤ, တနံၤညါအံၤ သုမ့ၢ်တထံၣ်တၢ်တီတၢ်လိၤဒံးဘၣ်, ဘၣ်ဆၣ်ဒီးမုၢ်ဘၣ်အိၣ်တနံၤ, တၢ်စံၣ်ညီၣ်မုၢ်နံၤ, ပှၤကိးဂၤဒဲး ကဘၣ်လဲၤဆၢလၢကစၢ်ယ့ၣ်ၡူးခရံာ်မဲာ်ညါ, လၢတၢ်စံၣ်ညီၣ်မုၢ်နံၤ, မုၢ်နံၤကတုၤလီၤဝဲန့ၣ် မုၢ်နံၤကကဲဒၣ်မုၢ်နံၤလၢလီၤပျံၤတၢ်, လၢပှၤလၢအဆီၣ်သနံးဒၣ် Sorry န့ၣ် သူ mic မး တဲလၢဆံးကဲ, တဲလၢသူ mic န့ၣ်, အဃိန့ၣ် ကစၢ်ယွၤထံၣ်ဝဲ, တၢ်အိၣ်သးဒ်လဲၣ် ကစၢ်ယွၤထံၣ်ဝဲ, ကစၢ်ယွၤကွၢ်လီၤဝဲ, သုတၢ်တူၢ်ဘၣ်ဒ်လဲၣ်, ကစၢ်ယွၤနၢ်ပၢၢ်ဝဲမး, ကစၢ်ယွၤတူၢ်ဘၣ်ဝဲ, ဘၣ်မနုၤဃိလဲၣ် ကစၢ်ယွၤကိးလီၤလၢသးကဲဖိၣ်ဃဲအပၢ်, သးကဲပှၤလၢကဟုဘံၣ်ကယာ်ဘၢမုၣ်ကမဲ, တကးဒံးဘၣ်န့ၣ် ကစၢ်ယွၤအၢၣ်လီၤဝဲဒၣ်လၢ တၢ်ကမၤတီမၤလိၤ, ဘၣ်မနုၤဃိပတထံၣ်တၢ်တီတၢ်လိၤလၢဟီၣ်ခိၣ်ချၢခဲလၢာ်ဘၣ်, ခီဖျိလၢ ပှၤဟီၣ်ခိၣ်ဖိမၤဂ့ၤတၢ်ဒဲးဘး, ပှၤပီၢ်ယၢ်လီၤသးတနီၤ, ပှၤတပီၢ်ယၢ်လီၤသးတနီၤ, ဖဲကစၢ်ယွၤဟ့ၣ်တၢ်ခွဲးတၢ်ယာ်လၢပှၤဟီၣ်ခိၣ်ဖိခဲလၢာ် လၢမ့ၢ်ကစၢ်ဒၣ်ဘၣ်သ့ၣ် ကပာ်ကဒါက့ၤအသး ဟဲက့ၤကဒါက့ၤလၢ ကစၢ်ယ့ၣ်ၡူးခရံာ်အအိၣ်, ဟဲက့ၤကဒါလၢပၢ်ကစၢ်ယွၤအိၣ်သ့ ကျဲခီဖျိလီၤလၢ ကစၢ်ယ့ၣ်ၡူးခရံာ်, ဘၣ်မနုၤအဃိလဲၣ် ယတဲနၢ်ပၢၢ်အါလီၤ. ကဲစဲးလဲၤဒီးလၢ ဆၢဆၢ စံးထီၣ်ပတြၢၤ 140 ဆၢဖိ 12, ယွၤဧၢ, ယသ့ၣ်ညါလၢ နဒီတၢ်အိၣ်ပူၤ ပှၤဖှီၣ်ဖိယာ်ဖိ အတၢ်ဂ့ၢ်တၢ်ကျိၤ, ဒီးပှၤလိၣ်ဘၣ်တၢ်မၤစၢၤ အတၢ်ခွဲးတၢ်ယာ်တဖၣ် ဒ်သိးပတဲမုၢ်က အဃိန့ၣ်ခဲအံၤ ပဖးထီၣ်တနီၤလံ ပသ့ၣ်ညါလံ ပၢ်ကစၢ်ယွၤအတၢ်ပာ်သးအိၣ်ဒ်လဲၣ်, ပပလၢၢ်ဘၣ်ပၢ်ကစၢ်ယွၤအတၢ်ပာ်သးအိၣ်ဒ်လဲၣ်တနီၤလံ, အိၣ်ဒီဒူၣ်ဒံး နမ့ၢ်ဃုလၢလံာ်စီဆှံပူၤ, ဘၣ်ဆၣ်ဒီး သ့ၣ်ညါဘၣ်စၢၤပှဲၤပှဲၤဘၣ်လံ, မ့ၢ်သ့ၣ်ညါထဲထဲအံၤဘၣ်လီၤ. အဃိန့ၣ် တုၤလၢပသ့ၣ်ညါဝဲဒၣ်ပၢ်ကစၢ်ယွၤ အတၢ်ပာ်သးယဲလံန့ၣ် တနံၤညါအံၤ ပဝဲဒၣ်ကိးဂၤဒဲး တဂၤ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  ဃုာ်ဒီးယၤ ကိးဂၤဒဲးန့ၣ် ပၢ်ကစၢ်ယွၤအတၢ်ပာ်သး အတၢ်သးအိၣ်ဝဲဒၣ်ပှၤ လၢဘၣ်တၢ်ဆီၣ်သနံး ပှၤဖှီၣ်ဖိယာ်ဖိ ဖိၣ်ဃဲမုၣ်ကမဲ, ပၢ်ကစၢ်ယွၤအသးလၢလီၤဂာ်ကကါအံၤန့ၣ် ကျဲအကျၢၢ်ဘၢနသးစ့ၢ်ကီး, နၢ်ပၢၢ်စၢ် ကျဲအကျၢၢ်ဘၢနသး, ကစၢ်ယွၤအသး ကကလဲၣ်န့ၣ် မ်နသး တၢ်ပာ်သး တမံၤဃီ လီၤဂာ်ဒ်သိးကစၢ်ယွၤအတၢ်ပာ်သး အဃိန့ၣ် လၢလံာ်စီဆှံပူၤန့ၣ် ပှၤအိၣ်တဂၤ လၢ ကစၢ်ယွၤယူာ်ထီၣ်န့ၢ်အီၤ ထံဆးပှၤတဂၤ, ပှၤတဂၤဒုး ကနး, ပှၤအိၣ်တဂၤလၢလံာ်စီဆှံ, ဒီးပှၤတဂၤအံၤဘၣ်မနုၤအဃိ ကစၢ်ယွၤဘၣ်ထိးဘၣ်တီၤ ကစၢ်ယွၤဘၣ်ဆိၣ်ဂ့ၤဆိၣ်ဝါအီၤ, ဒီးကစၢ်ယွၤအဒိၣ်န့ၣ် ဘၣ်မနုၤအဃိကစၢ်ယွၤဘၣ်ပတြၢၤအီၤ ပကဃုသ့ၣ်ညါဘၣ်လံ, ဘၣ်မနုၤအဃိကစၢ်ယွၤဘၣ်ပတြၢၤအီၤလၢပှၤတဂၤ, မ့ၢ်ဝဲဒၣ်စီၤယိၤဘး, စီၤယိၤဘး ဖဲယိၤဘး 29 ဆၢဖိ 11 တုၤလၢ 13, ခဲခဲအံၤ ပဖးဝဲဒၣ်လံာ်စီဆှံ လွံၢ်တီၤတတီၤဖဲဖီလာ်တၢ်န့ၣ် ယိၤဘး 29 ဆၢဖိ 11 တုၤလၢ 13, စီၤယိၤဘးတဲလီၤအကစၢ်သးလီၤ ခဲခဲ, ပကွၢ်ဒ်ဘၣ်မနုၤအဃိပှၤတဂၤ ကစၢ်ယွၤဘၣ်ပတြၢၤအီၤဘၣ်လဲၣ်, ပကွၢ်ဒ်အကဲပှၤဒ်လဲၣ်တဂၤန့ၣ်, ဆၢဖိ 13, ပှၤကိးဂၤဒဲးလၢအထံၣ်ယၤ ဒီးနၢ်ဟူယဂ့ၢ်ယကျိၤန့ၣ်, အိၣ်ဒီးတၢ်ဂ့ၢ်တၢ်ကျိၤ အဂ့ၤအဘၣ်တဖၣ် လၢအကကတိၤဝဲဒၣ်ဘၣ်ဃးဒီး တၢ်လၢအမၤ, sorry, တၢ်လၢယမၤတ့ၢ်တဖၣ်န့ၣ်လီၤ. တုၤပှၤဖှီၣ်ဖိယာ်ဖိကိးထီၣ်ဝဲဒၣ်န့ၣ်ဒီး ယမၤစၢၤအီၤ, ဒီးယမၤစၢၤပှၤဖိၣ်ဃဲဖိသ့ၣ်တဖၣ်လၢပှၤကမၤစၢၤအီၤတအိၣ်ဘၣ်န့ၣ်လီၤ. ပှၤလၢအအိၣ်လၢတၢ်ကိၢ်တၢ်ဂီၤနးနးကလဲာ်အပူၤတဖၣ် စံးထီၣ်ပတြၢၤယၤ, ဒီးယမၤစၢၤမုၣ်ကမဲသ့ၣ်တဖၣ် ဒ်သိးကထံၣ်န့ၢ်တၢ်ပူၤဖျဲးန့ၣ်လီၤ. စီၤယိၤဘးတဂၤ ပှၤကဲအံၤဟီဧါ, လီၢ်ခၢၣ်ပှၤကဲကဲအံၤဟီဒီး ကစၢ်ယွၤဘၣ်ပတြၢၤလီၤ. အဝဲတဲဒၣ်သးန့ၣ် တၢ်လၢစီၤယိၤဘးန့ၣ် နလဲၤဝဲလၢအသဝီဝ့ၢ်န့ၣ် နလဲၤလၢမုၢ်ထီၣ်လဲၤလၢမုၢ်နုာ်, နလဲၤလၢတၢ်နၢထံး နနၢ်ဟူထဲပှၤတဲ, ပှၤပတြၢၤအီၤ ပှၤတဲအဂ့ၢ်အကျိၤတၢ်လၢအမၤတ့ၢ်ဝဲတဖၣ်, တၢ်လၢအမၤတ့ၢ်ဝဲအိၣ်မတၤလဲၣ်. တဲဒၣ်ဖဲပှၤဖှီၣ်ဖိယာ်ဖိကိးထီၣ်န့ၣ် တၢ်လဲၤမၤစၢၤ, တၢ်မၤစၢၤဖိၣ်ဃဲ ပှၤလၢအိၣ်လၢတၢ်ကိၢ်တၢ်ဂီၤနးနးက့, ပှၤလၢအိၣ်လၢတၢ်ကိၢ်တၢ်ဂီၤ, ပှၤလၢဘၣ်တၢ်ဆီၣ်သနံး, ပှၤတခီဘီမုၢ် ပှၤဘၣ်ဃ့ၢ်မှံဟးဖျိး ဖိၣ်ဃဲမုၣ်ကမဲခဲလၢာ်. ဖဲယဖးလံာ်စီဆှံတတီၤအံၤန့ၣ်, ယဖးလံာ်စီဆှံဆိတၢ်ဖဲအံၤ ဘၣ်ဖဲပအိၣ်ဝဲကံၢ်မဲ, ဒုးသ့ၣ်နီၣ်ယၤလၢ ပပှၤသဝီ တၢ်လၢ သုမၤခဲခဲအံၤန့ၣ် သုတြီဆၢဝဲဒၣ် ပှၤလၢဘၣ်တၢ်ဆီၣ်သနံး, သုမၤသုမူသုဒါ, တၢ်လၢသုမၤခဲအံၤန့ၣ် တမုၢ်ဃီစီၤယိၤဘးမၤဝဲလီၤ. ဖိၣ်ဃဲမုၣ်ကမဲ ပှၤလၢဘၣ်တၢ်ဆီၣ်သနံး သုမၤသုးမုာ်သုတၢ်, လၢသုသနၢၣ်ဒၣ်ဝဲသုမၤသုးမုာ်သုတၢ်, ယဲလၢယသနၢၣ် ယမၤယမုာ်ယတၢ်, သုးဒ့လၢဟဲနီၣ်ဆၢဝဲ အိၣ်လၢကီၢ်ကၠီၣ်တဲၣ် အဝဲမၤမုာ်ဝဲဒၣ် တကးဒံးဘၣ် ပှၤလၢကီၢ်ချၢလၢလဲၤတ့ထီၣ်ဒၢးခိၣ်ဒုး အတၢ်ပာ်သး အသူၣ်အိၣ်သးအိၣ် နမ့ၢ်ကွၢ်ထံထံပဝဲဒၣ် တဂၤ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 န့ၣ် ပမၤပမူဒါဒ်တဂၤတခါ နာ်က့အလဲၤတဃဲၤတဃဲၤဒီးစီၤယိၤဘးလီၤ. အလဲၤတဃဲၤတဃဲၤဒီးစီၤယိၤဘးလီၤ. တၢ်မနုၤအဃိလဲၣ် ပတၢ်ပညိၣ်န့ၣ်တမံၤဃီလီၤ. ပတြီဆၢဝဲဒၣ်ပှၤလၢ ဘၣ်တၢ်ဆီၣ်သနံး ဒီးပယူၤအီၤကမၤစၢၤဖိၣ်ဃဲမုၣ်ကမဲ ပှၤဖှီၣ်ဖိယာ်ဖိ စလဲၤဒီးလၢ 20000, 20000 န့ၣ် ယိၤဘး ခိၣ် 29 ဆၢဖိ 15 တုၤလၢ 17, ယိၤဘး 29 ဆၢဖိ 15 တုၤလၢ 17, 15 ယမဲာ်ချံလၢပှၤမဲာ်တထံၣ်တၢ်အဂီၢ်ဒီး ယမ့ၢ် sorry ယမ့ၢ်မဲာ်ချံလၢပှၤမဲာ်တထံၣ်တၢ်အဂီၢ်, ဒီးယမ့ၢ်ခီၣ်လၢပှၤခီၣ်ဟးဂီၤသ့ၣ်တဖၣ်အဂီၢ်, ယမၤယသးဒ်ပၢ်တဂၤလၢပှၤဖှီၣ်ဖိယာ်ဖိအဂီၢ်အသိး, ဒီးယအိၣ်ပိာ်ပှၤတခီဘီမုၢ်ဖိ, ယအိၣ်ပိာ်ပှၤတခီဘီမုၢ်ဖိ လၢအဘၣ်ကီဘၣ်ခဲတဖၣ်န့ၣ်လီၤ. ယမၤဟးဂီၤကွံာ်ပှၤအၢပှၤသီတဖၣ်အစိကမီၤ, ဒီးအုၣ်က့ၤခီၣ်က့ၤပှၤလၢအဝဲသ့ၣ်မၤအၢမၤနးအဝဲဒၣ်တဖၣ်န့ၣ်လီၤ. စီၤယိၤဘးတဂၤအံၤန့ၣ် ဘၣ်မနုၤအဃိကစၢ်ယွၤဘၣ်ပတြၢၤ မ့ၢ်ကပဖးထီၣ်ထံတထံၣ်တထံၣ်တဲမ့ၢ်ကပူၤ, အံၤဘၣ်အါထီၣ်ဒီးတကးဒံးဘၣ်န့ၣ် တဲဝဲဒၣ် ပှၤမဲာ်ချံတထံၣ်တၢ်ဘၣ်, တၢ်လဲၤပှၤမၤစၢၤ, တၢ်ကဲထီၣ်တၢ်မၤစၢၤလၢအဂီၢ်, ပှၤခီၣ်ဟးဂီၤ, တၢ်လဲၤကဲထီၣ်တၢ်မၤစၢၤလၢအဂီၢ်, တကးဒံးဘၣ်န့ၣ် တဲဝဲဒၣ်သးမၤသးလီၤဂာ်ဒ်သိးသးကဲဖိၣ်ဃဲအပၢ်လီၤ. Sorry ပှၤဖှီၣ်ဖိယာ်ဖိအပၢ်, တၢ်လၢပၢ်တဖိန့ၣ်န့ၣ်, တၢ်လၢပၢ်တဖိန့ၣ်န့ၣ် အဝဲ စီၤယိၤဘးန့ၣ် အဝဲကိးလီၤသးဒီး သးန့ၣ်န့ၣ် သးကဲပှၤဖှီၣ်ယာ်ဖိအပၢ်, အဃိန့ၣ် နမ့ၢ်ကိးလီၤသးလၢနကဲပှၤဖှီၣ်ဖိယာ်ဖိအပၢ်န့ၣ် နမ့ၢ်ကိးလီၤသးလၢနကဲပှၤဖှီၣ်ဖိယာ်ဖိအပၢ်န့ၣ် နကဲပၢ်ဒီး နကွၢ်လီၤပှၤဖှီၣ်ဖိယာ်ဖိဒိၣ်ဒီး လီၤအသးနဖိန့ၣ်, အဃိန့ၣ် အဃိန့ၣ် နကဆိကမိၣ်ထီဘိလီၤနဖိန့ၣ် ပအီၣ်အီဘၣ်မတၤလဲၣ် ပအိၣ်မူကလဲၣ်. အဃိန့ၣ် ထီဘိထီဘိစီၤယိၤသးန့ၣ် အဝဲ ပှၤဖှီၣ်ယာ်ဖိန့ၣ် အိၣ်လၢတၢ်ဆိကမိၣ်ပူၤ လီၤလၢအဖိလီၤ. တၢ်ကဘၣ်မၤစၢၤအီၤဒ်လဲၣ် မ့ၢ်အီၣ်အီအိၣ်ကဲအကူကၤအိၣ်ကဲ ပမၤစၢၤအီၤသ့လၢပဂံၢ်, ပမၤစၢၤအီၤသ့လၢပဂံၢ်ပဘါ, ပမၤစၢၤအီၤသ့လၢပတၢ်သ့တၢ်ဘၣ်လၢပသနၢၣ်ဒၣ်ဝဲ, တဂၤတဂၤလၢသနၢၣ်ဒၣ်ဝဲ, တကးဒံးဘၣ်ဆၢဖိ 17, ဆၢဖိ 17 န့ၣ် စီၤယိၤဘးဂ့ၤ မ့ၢ်တဲလိာ်ကွဲဒီးန့ၣ် ဘၣ်သ့ၣ်ပှၤဂ့ၤ အထိအကျီ, အထိအကျီအခးကသ့တကဲးတမံၤက့ၤ ဘၣ်မနုၤဃိလဲၣ် တဲဝဲဒၣ် ယမၤဟးဂီၤကွံာ်ပှၤအၢပှၤသီတဖၣ်အစိကမီၤ, ဒီးအုၣ်က့ၤခီၣ်က့ၤဝဲဒၣ်ပှၤလၢ ဘၣ်တၢ်မၤနးမၤဖှီၣ်တမံၤတဖၣ်လၢအုၣ်က့ၤခီၣ်က့ၤအီၤ. အဃိန့ၣ် တၢ်လၢ စီၤယိၤဘးတဂၤအံၤန့ၣ် အဝဲမ့ၢ်ထံၣ်ဝဲဒၣ် ပှၤဟးဆီၣ်သနံးပှၤလၢ မၤစၢၤလိာ်သးတသ့ဘၣ်န့ၣ် အကွၢ်တန့ၢ်ဘၣ်, အအိၣ်ခိၣ်ဒိတန့ၢ်ဘၣ်, အဝဲဟူးထီၣ် တၢ်လဲၤမၤဟးဂီၤကွံာ်ပှၤအၢပှၤသီ လၢပှၤလၢဘၣ်တၢ်ဆီၣ်သနံးတၢ်မၤထူၣ်ဖျဲးလီၤယၤ စီၤယိၤဘး အသး အတၢ်ပာ်သးလီၤဒ်သိးကစၢ်ယွၤ တၢ်ပာ်သး, ဖဲပဖးထီၣ်မ့ၢ်ကလၢဆိကတၢၢ်ကစၢ်ယွၤတၢ်ပာ်သးအိၣ်ဒ်လဲၣ်, နကွၢ်ဝဲစီၤယိၤသးဂၤလဲၤတဃဲးတဃဲးလီၤ, ပှၤကဲကဲအီၤ လၢကစၢ်ယွၤဃုကွၢ်ဝဲ ယိၤဘးခိၣ် 31, ယိၤဘးခိၣ်, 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 check one two, ယိၤဘးခိၣ် 31, ဆၢဖိ 16 တုၤလၢ 17, လီၤလီၤလၢထံတီတီလံနီၤ. ယတဂ့ၢ်လိာ်လၢယကမၤစၢၤပှၤဖှီၣ်ဖိယာ်ဖိမ့ၢ်ဂ့ၤ, ယတပျဲပှၤမုၣ်ကမဲတဖၣ်အိၣ်လၢတၢ်သိၣ်ဟးဂီၤ သးဟးဂီၤအပူၤမ့ၢ်ဂ့ၤ, နီတဘျီဘၣ်. ယတကျဲပှၤဖှီၣ်ကျဲတဖၣ်သၣ်ဂ့ၤလီၤဘျီ, ဖဲယအီၣ်တၢ်အခါန့ၣ်ဘၣ်. လၢလၢဘီဒီး ယအံးထွဲကွၢ်ထွဲပှၤဖှီၣ်ကျဲတဖၣ် ဒ်ပၢ်တဂၤအသိး တစိၤဒၣ်ယၤ, ဒီးပၢဆှၢတ့ၢ်ပှၤမုၣ်ကမဲတဖၣ် လၢအအိၣ်ဖျဲၣ်ထီၣ်လံာ်လံန့ၣ်လီၤ. တုၤယထံၣ်ဘၣ်ပှၤတဂၤဂၤ လၢအလိၣ်ဘၣ်တၢ်မၤစၢၤဒီး ဖှီၣ်ဝဲယာ်ဝဲတုၤအကူအသိး လၢကမၤလၢာ်အီၤတအိၣ်ဘၣ်ဒီး ယကဟ့ၣ်အီၤ တၢ်ကူတၢ်သိးလၢအဘၣ်တၢ်မၤအီၤလၢစီၤဆိၣ်. ဖဲစီၤယိၤဘးစိၤန့ၣ် နလဲၤပှ့ၤဆ့ကၤကဲတသ့ဘၣ်. နမ့ၢ်အဲၣ်ဒိးလီၢ်ကီၢ်ဆ့ကၤ နတၢ်လဲၤဟံးန့ၢ်စီၤဆိၣ်လၢဘၣ်ဆး, ဆးန့ၢ်ဝဲလၢလဲၤဟ့ၣ်လီၤကီဝဲ စီၤဆိၣ်လၢအဟဲထီၣ်လၢ ယသိဒၣ်ယဲတဖုအပူၤန့ၣ်လီၤ. အန့ၣ်ဒီးအဝဲဒၣ်ကစံးထီၣ်ပတြၢၤယၤလၢအသးဒီဖျၢၣ်ညါလီၤ. ကဒါတဘျီဒီး ဖိၣ်ဃဲမုၣ်ကမဲ ပှၤဖှီၣ်ဖိယာ်ဖိ ဒီးပှၤလၢဘၣ်တၢ်ဆီၣ်သနံး တကးဒံးဘၣ်န့ၣ် မ့ၢ်ပတဲကွဲလၢပှၤတခီဘီမုၢ်ဖိ, တၢ်လၢပှၤတခီဘီမုၢ်ဖိန့ၣ် ဒ်ဖဲအဒိဒီး ပှၤလၢထံၣ်တၢ်ဒုးတၢ်ယၤဟဲထံၣ်ဒုးအိၣ်လၢတၢ်လီၢ်ကတီၢ်, ဒ်သိးခဲအံၤ ပှၤကညီတနီၤလဲၤအိၣ်လၢဒဲကဝီၤ ကဲပှၤတခီဘီမုၢ်ဖိ, ဘၣ်မနုၤယနာ်လၢဘၣ်မနုၤဃိ ယိၤကီၢ်န့ၣ်န့ၣ် လၢအကျါတနီၤဘၣ်ဆိၣ်ဂ့ၤဆိၣ်ဝါက့ၤန့ၣ် ပၣ်ဃုာ်ဒီး တူၢ်လိာ်ဝဲဒၣ်ပှၤတခီဘီမုၢ်ဖိန့ၣ် လၢကနၢ်ဒၣ်ဝဲ ဒီးအန့ၣ်ပတထံၣ်တၢ်တီတၢ်လိၤနီၢ် လၢပှဲၤပှဲၤနီတဘျီနီတတီၤဘၣ်, ဘၣ်ဆၣ်ဒီးယနာ်လၢပၣ်ဃုာ်, အဃိန့ၣ် ဖဲပထံၣ်ပှၤတခီဘီမုၢ်ဖိဒၣ်လဲာ်န့ၣ် စီၤယိၤဘးမၤစၢၤ, အဃိန့ၣ် တၢ်လၢပမၤခဲခဲအံၤ ပအိၣ်လၢကီၢ်ချၢ ဆှၢလီၤတၢ်မၤစၢၤ, ပအိၣ်လၢတၢ်ဆၢကတီၢ် လဲၤဟံးက့ လဲၤပှ့ၤဂၤ ဟဲဆှၢလီၤတၢ်ကစီၣ်, ပှၤဟးနီၣ်ဆှၢထီၣ်ဆှၢလီၤကါဒီးကုဒ့ ဖံတိဘၣ် မၤဒီးဝဲတခီ, ဟဲတုၤအီၤဒီးဖုဖဲ သုဝဲဒၣ်သုမၤအီၤဒီးက့ၤ, အကဲတဂၤတခါန့ၣ်သုမၤအီၤဒီးက့ၤ, သုကဟုကယာ်အံးဘၢတြီဆၢဝဲဒၣ် ပှၤလၢဘၣ်တၢ်ဆီၣ်သနံး, စီၤယိၤဘးကွၢ်တန့ၢ်နီတစဲး ပှၤလၢဘၣ်တၢ်ဆီၣ်သနံး, ဒီးသုမၤလၢသုကနၢအီၤဒီးက့ၤ, လၢကနၢဒၣ်ဝဲ တနီၤလၢကသံၣ်သရၣ် ဝဲၤကျိၤဝဲၤဒ့ ဝဲၤကျိၤဝဲၤဒ့လၢ ကနၢဒၣ်ဝဲ, ဘၣ်ဆၣ်ဒီး သုထံၣ်လၢအက့ၤကတၢၢ်ဝဲဒၣ်အံၤန့ၣ် အကဲတၢ်တမံၤဃီ, ပအဲၣ်ဒိးတြီဆၢဝဲဒၣ် ပှၤလၢဘၣ်တၢ်ဆီၣ်သနံး, ပှၤလၢစံၣ်တၢ်ဒုးတၢ်ယၤ, ပှၤလၢပှၤမၤနၢၤအီၤ, ပှၤလၢမၤစၢၤလီၤတၢ်တသ့ဘၣ်, ဒီးသုဆၢလၢတၢ်မ့ၢ်တၢ်တီ, သုထံၣ်ယၤ တဂၤလၢကနၢဒၣ်ဝဲန့ၣ် ပက့ၤကတၢၢ်အံၤဖဲနီၣ်တယၢ်တဘ့ၣ်ဃီလီၤ, လၢန့ၣ်အက့ၤလိၤလီၤသးဒီး တၢ်ကစၢ်ယွၤတၢ်ဘၣ်သး လၢလံာ်စီဆှံအပူၤ, ကဲ အိးထီၣ်ဒီးလၢသၢပျံၤတက့ၢ်. သၢပျံၤတက့ၢ်န့ၣ် အဝဲ မ့ၢ်ကပဖးလၢစီၤယိၤဘး ခဲကဲဟဲတုၤလၢစီၤမိၤၡ့ကၠိလံ, ပမ့ၢ်က့ၤလၢ ခံဘျီခဲမုၢ်အိၣ်ဒံး ပဟဲက့ၤကၠီ မ့ၢ်တုၤလံာ်စီဆှံ ခဲအံၤတုၤလၢစီၤမိၤၡ့ကၠိ, မိၤၡ့ 19 ဆၢဖိ 9 တုၤလၢ 1 ကွၢ်ဒ်ကစၢ်ယွၤတၢ်ပာ်သူၣ်ပာ်သးလၢပှၤဖှီၣ်ဖိယာ်ဖိ ပှၤမၤစၢၤလိာ်သးတသ့ဘၣ်, ဒီးပှၤဃ့ၢ်မှံဟးဖျိး, ပကိးလၢပှၤတခီဘီမုၢ်, ကစၢ်ယွၤတၢ်ပာ်သးအိၣ်ယဲလဲၣ် တကတၢၢ်ဒံးဘၣ်နီၤ, လံာ်စီဆှံဒီဘ့ၣ်န့ၣ် ပာ်ဖျါထီၣ်ဝဲ, ဖးဝဲဆၢဖိ 9, ဖဲန့ၣ်အခါ ကစၢ်ယွၤမၢလီၤဝဲဒၣ်ပှၤအံၣ်စရ့လးဖိဒၣ်လဲာ် တဲဝဲဒၣ်, ဖဲသုကူးက့ၤသုဘုလၢစံာ်ပျီပူၤန့ၣ်, သုတဘၣ်ကူးတုၤလၢအသနၢၣ်န့ၣ်ဘၣ်, ဒီးသုတဘၣ်က့ၤကဒါက့ၤဆူသုလီၢ်ခံဒီးကူးက့ၤဘုစဲၤလၢအအိၣ်လီၤတဲာ်တဖၣ်န့ၣ်ဘၣ်. ဒဲးစပံးသၣ်လၢသုစပံးလီၢ်တုၤအလၢာ်တဂ့ၤ, ထၢထီၣ်စပံးသၣ်လၢအလီၤဆူတဖၣ် လၢသုစပံးလီၢ်ပူၤတုၤအလၢာ်တဂ့ၤ. သုကဘၣ် ပာ်တီၢ်အီၤလၢပှၤခီပှၤယာ်ဖိ ဒီးပှၤတခီဘီမုၢ်ဖိတဖၣ်အဂီၢ်န့ၣ်လီၤ. ကနၣ်တဘျီဒီး သုကဘၣ်ပာ်တီၢ်အီၤလၢပှၤခီပှၤယာ်ဖိ ဒီးပှၤတခီဘီမုၢ်, ပှၤတခီဘီမုၢ်ဒီးလံ ပှၤလၢဃ့မှံဟးဖျိး ပှၤလၢတထံၣ်အိၣ်လၢလၢလၢန့ၣ် ပှၤတခီဘီမုၢ် တဘျီဃီအဝဲကအိၣ်ဖဲဘၣ်သ့ၣ် ပှၤလၢတၢ်လီၢ်ဂၤဟဲအိၣ်ဒီးပှၤကအိၣ်က့ၤ, တဘျီဃီကဲထီၣ်သးဒ်န့ၣ် ပှၤလၢကီၢ်ပူၤလၢတၢ်ကီၢ်ပူၤဟဲအိၣ်ဒီးပှၤ, ပှၤတခီဘီမုၢ် တဲဒၣ် လၢကစၢ်ယွၤတဲ ယမ့ၢ်ယွၤသုကစၢ်ယွၤန့ၣ်လီၤ. ဖဲကစၢ်ယွၤတဲ ယမ့ၢ်ယွၤသုကစၢ်ယွၤန့ၣ်လီၤန့ၣ် အခီပညီဒ်လဲၣ်. အခီပညီယကဲဝဲဒၣ် နကစၢ်ယွၤ နကဘၣ်ဒိကနၣ်ယၤ, ယတဲယကဲ နကဘၣ်မၤယကဲလီၤ. ယမ့ၢ်ယွၤသုကစၢ်ယွၤ, ယမ့ၢ်ယွၤသုကစၢ်ယွၤန့ၣ်လီၤ. အဃိန့ၣ် စိၤဖဲန့ၣ်အခါန့ၣ် ပှၤအံၣ်စရ့လး သူၣ်ထီၣ်တၢ်သးတၢ်ကူးဘု, ဖဲန့ၣ်အခါပှၤမၤအီၣ်မုၢ်ကျိၤ ပှၤတလီၤဂာ်ဆိးခဲဘၣ်, ဆိးခဲ ပှၤလဲၤမၤတၢ်လၢရူလၢသ့တနီၤ ပှၤနီၣ်ဘီယူၤတနီၤ နီၣ်သိလ့ၣ်တနီၤ သူၣ်ထီၣ်တၢ်သးနီၤ နဆိးဖဲန့ၣ်အခါန့ၣ် တၢ်မၤကလုာ်တအါထဲန့ၣ်ဘၣ်. တၢ်မၤ အါဒုးအါ, အါနာ်က့ဟီဒီး ပှၤသူၣ်ထီၣ်သးတၢ်န့ၣ်အိၣ်ဒီး, အဃိန့ၣ်ကစၢ်ယွၤတဲဒၣ် ဖဲသုကူးဘုခါန့ၣ် ပာ်တီၢ်ဖဲနၢၣ်ထံနၢၣ်ထံဂ့ၤတဲဝဲ, တဘၣ်ကူးဘျ့ခဲလၢာ်ဘၣ်, ပာ်တီၢ်နၢၣ်ထံ အနၢၣ်ထံ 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 အနၢၣ်ထံဂ့ၤ, ဒ်သိးလၢပှၤခီဖျိယၤဖိဒီးပှၤတခီဘီမုၢ်ကဟဲကူးအီၣ်ဘၣ်အံၤဝဲတဲဝဲ. ကစၢ်ယွၤတၢ်ပာ်သးလၢပှၤခီဖျိယၤဖိ, ပှၤဃ့မှံဟးဖျိး, ကစၢ်ယွၤတဲ ဒ်သိးလၢပှၤတခီဘီမုၢ်ကဟဲကူးအီၣ်ဘၣ်အံၤ, အဃိန့ၣ် လၢဝဲပဂီၢ်လၢကီၢ်ချၢန့ၣ် ပလဲၤမၤတၢ်, ပတဲလိတလါပစ့မ့ၢ်ဟဲနုာ်ခံမၢန့ၣ်, ကစၢ်ယွၤတဲဒၣ်ပာ်တီၢ်ဖဲအနၢၣ်ထံ အနၢၣ်ထံ အနၢၣ်ထံ, အဃိန့ၣ် ဘၣ်သ့ၣ်သ့ၣ် ပဘၣ်ပာ်တီၢ်ခံတီၤ လၢ ပှၤခီဖျိယၤဖိ ပှၤလၢဘၣ်တၢ်ဆီၣ်သနံး ပှၤလၢဃ့မှံဟးဖျိးလၢတၢ်ဒုးတၢ်ယၤ, သုဝဲသုအိၣ်ဖဲဟီဒ်န့ၣ်, ဘၣ်သ့ၣ်သ့ၣ်သုတလဲၤမၤတၢ်ဒ်သိးလၢကီၢ်ချၢ, ဘၣ်ဆၣ်ဒီး ဘၣ်သ့ၣ်သ့ၣ် သုဟ့ၣ်လီၤစ့ မ့ၢ်တန့ၢ်ဘၣ်န့ၣ် သုဟ့ၣ်လီၤသုလံသုဘၣ်, တနံၤ အိၣ် 24 နၣ်ရံၣ်, ယဂံၢ်ယဘါ ယဟ့ၣ်လီၤ ယတၢ်သ့တၢ်ဘၣ် တခါခါ, မ့ၢ်ဒၣ်ယဂံၢ်ယဘါလၢယသူအီၤသ့လၢ ကလဲၤကဲဘျုးကဲဖှိၣ်မၤစၢၤဝဲဒၣ် ပှၤလၢဘၣ်တၢ်ဆီၣ်သနံး ပှၤလၢဃ့မှံဟးဖျိး ပှၤဖှီၣ်ပှၤယာ်ဖိန့ၣ်န့ၣ်, တနံၤမ့ၢ်အိၣ် 24 နၣ်ရံၣ်န့ၣ် ယတၢ်သ့တၢ်ဘၣ်ဒီးယဂံၢ်ယဘါန့ၣ်, ယကပာ်တီၢ်ဖဲတၢ်နၢၣ်ထံ တၢ်နၢၣ်ထံ တၢ်နၢၣ်ထံ တၢ်နၢၣ်ထံ, ယကပာ်လီၤဟိအီၤ ဃိးနၣ်ရံၣ် ခံနၣ်ရံၣ်, ယသ့ၣ်ညါသုဝဲသုမၤနၣ်ရံၣ်ပှဲၤပှဲၤလီၤ. အဃိန့ၣ် အလီၤဂာ်လီၤသးဒ်တၢ်န့ၣ်, အဃိန့ၣ် တၢ်လၢပမၤခဲခဲအံၤန့ၣ် တၢ်လၢသုမၤတ့ၢ်လံ, တၢ်လၢယမၤတ့ၢ်လံ, တၢ်လၢသရၣ်မၤတ့ၢ်ဝဲလံ, တၢ်အိၣ်ဖှိၣ်သရၣ်ဒ်မၤတ့ၢ်ဝဲလံ, ဒီးယသးခုလၢအဝဲဒၣ်ယသ့ၣ်ညါတၢ်အိၣ်ဖှိၣ်သရၣ်အိၣ်ဖဲအံၤ, ဒီးပှၤလၢကီၢ်ချၢမၤတ့ၢ်ဝဲလံန့ၣ် အလဲၤတကဲတကဲဒီး တၢ်လၢကစၢ်ယွၤမၢလီၤပှၤအံၣ်စရ့လးအံၤလီၤ. ပာ်တီၢ်ဖဲတၢ်နၢၣ်ထံ တၢ်နၢၣ်ထံ တၢ်နၢၣ်ထံ တၢ်နၢၣ်ထံ, ဒ်သိးလၢပှၤဖှီၣ်ယာ်ဖိကဟဲကူးဘၣ်ဝဲ, ဘၣ်ဆၣ်ဒီး လီၤလၢပဆိးခဲပမၤအံၤလၢတဂၤတသနၢၣ် တဂၤတသနၢၣ်ဒၣ်ဝဲ, ပှၤလၢကျိၣ်စ့အိၣ်ဒီးပာ်တီၢ် အနၢၣ်ထံ အနၢၣ်ထံတကဲးတကဲး, ပှၤလၢအဂံၢ်ဘါအိၣ်ဒ်သိးသုဒီး ပာ်လီၤဟိသုဂံၢ်သုဘါလၢ သုကမၤသ့တမံၤမံၤလၢမၤစၢၤပှၤဖှီၣ်ယာ်ဖိ, ပှၤလၢတၢ်သ့တၢ်ဘၣ်အိၣ်ဒီး သုတၢ်သ့တၢ်ဘၣ် လဲၤသိၣ်, အိၣ်လၢကသိၣ်လိဖိဝံၤန့ၣ် ပာ်တီၢ်လၢလဲၤသိၣ်လိစ့ၢ်ကီးပှၤလၢတၢ်ကျါ, ပတၢ်ပာ်သးမ့ၢ်အိၣ်ကကအံၤ, ဒီးပမ့ၢ်လူၤမၤထွဲကကအံၤကိးဂၤဒဲး, ဒီးပတၢ်ပာ်သးအိၣ်ကကအံၤကိးဂၤဒဲးန့ၣ် ကစၢ်ယွၤအၢၣ်လီၤပှၤဒ် ကစၢ်ယွၤတၢ်အၢၣ်လီၤအီလီၤအိၣ်, ပမ့ၢ်ဖီၣ်လိာ်သးစုမၤသကိးဒီးကစၢ်ယွၤ, ကကအံၤလီၤတံၢ်လီၤဆဲး ဒီးပတၢ်ပာ်သးရှဲရှဲဖိ, ဒ်သိးကစၢ်ယွၤတၢ်ပာ်သးအံၤန့ၣ်, ကစၢ်ယွၤအၢၣ်လီၤပှၤဒ် ဘၣ်ဖဲ 5 မိၤၡ့ 14 ဆၢဖိ 28 တုၤလၢ 29, 5 မိၤၡ့ 14 ဆၢဖိ 28 တုၤလၢ 29, ကစၢ်ယွၤကတိၤတၢ်ဒီးလံ ဒီးပှၤအံၣ်စရ့လး, လၢသၢနံၣ်တနံၣ် အကတၢၢ်ကိးနံၣ်ဒဲးန့ၣ်, ဟဲစိာ်သု တၢ်သူတၢ်သၣ်အတၢ်သံစဲၤပူတပူခဲလၢာ်, ဒီးပာ်ဖှိၣ်အီၤလၢသုဝဲၢ်တဖၣ်အပူၤန့ၣ်တက့ၢ်. ခဲကဲန့ၣ် 3 နံၣ်တဘျီန့ၣ် ကစၢ်ယွၤမၢလီၤဒီးဟဲပာ်ဖှိၣ်သုတၢ်, တၢ်အီၣ်တၢ်အီအကျိၣ်စ့ဧါ, တၢ်သ့တၢ်ဘၣ် 29, တၢ်အီၣ်အံၤမ့ၢ်လၢပှၤလ့ၤဝံဖိတဖၣ်အဂီၢ်, မ့ၢ်လၢအဝဲသ့ၣ်တအိၣ်ဒီးအတၢ်ဖိတၢ်လံၤဒၣ်ဝဲဘၣ်, ဒီးမ့ၢ်လၢ, ဒီးမ့ၢ်လၢ ပှၤတဖီဘီမုၢ်ဖိတဖၣ်, ပှၤဖိၣ်ဃဲတဖၣ်, တၢ်လၢပှၤတဖီမုၢ်န့ၣ် ပှၤဃ့ၢ်မှံဟးဖျိးတၢ်ဒုးတၢ်ယၤကအိၣ်နီၤ, ပှၤဖိၣ်ဃဲတဖၣ်, ဒီးပှၤမုၣ်ကမဲတဖၣ်, လၢအအိၣ်ဆိးလၢသုဝဲၢ်တဖၣ်အပူၤအဂီၢ်လီၤ. အဝဲသ့ၣ်ကဘၣ်ဟဲဒီးဟံးန့ၢ်ကယဲၢ်တၢ်လၢအလိၣ်ဘၣ်ဝဲန့ၣ်လီၤ. ဖဲဖဲလီၤလၢယအဲၣ်ဒိး မၢတၢ်ကစီၣ်မုာ်လီၤလၢပှၤကိးဂၤဒဲး, မၤတၢ်အံၤ, မၤတၢ်အံၤ, ဒီးယွၤသုကစၢ်ယွၤ ကဆိၣ်ဂ့ၤသုလၢကယဲၢ်တၢ်လၢသုမၤအီၤတမံၤလၢ်လၢ်, ကယဲၢ်တၢ်လၢသုမၤအီၤတမံၤလၢ်လၢ်အပူၤန့ၣ် ကစၢ်ယွၤကဆိၣ်ဂ့ၤဝဲ, ကယဲၢ်တၢ်ခဲလၢာ်, တၢ်တမံၤလၢ်လၢ်လၢသုမၤခဲကဲ, ဘၣ်သ့ၣ်လၢပကျါနီၤ ပကကဲ ဝဲဒၣ်သုးဖိ, ကစၢ်ယွၤတဲမၤတၢ်ဝဲ, ကယဲၢ်တၢ်တမံၤလၢ်လၢ်လၢသု, တၢ်ကဆိၣ်ဂ့ၤ တနီၤ လီၤဂာ် ထဲဝဲဒၣ် ဟီၣ်ကဝီၤတန့ၢ်ထီၣ်ထီၣ်ဘၣ်, တန့ၢ်ထီၣ်ထီၣ်မ့ၢ်ဘၣ်မတၤလဲၣ်, ကစၢ်ယွၤတဲဒၣ်မၤတၢ်ဝဲ ဒ်သိးလၢတၢ်ကဆိၣ်ဂ့ၤဝဲဒၣ် ကယဲၢ်တၢ်တမံၤလၢ်လၢ်လၢသု, ပှၤတနီၤမၤ တၢ်အိၣ်ဖှိၣ်တၢ်ဖံးတၢ်မၤ မၤလဲၤကိၢ်, နာ်က့တၢ်ဂုၤထီၣ်ကသီထီၣ်တအိၣ်ဘၣ်, ဘၣ်မနုၤဃိလဲၣ်, ကစၢ်ယွၤတဲမၤတၢ်ဝဲ တၢ်တမံၤလၢ်လၢ်လၢ သုမၤန့ၣ် တၢ်ကဆိၣ်ဂ့ၤဆိၣ်ဝါ တၢ်တမံၤမံၤလၢသုမၤ, ခဲကဲသုမၤမတၤလဲၣ် ယသ့ၣ်ညါလီၤ တၢ်တမံၤမံၤ, သုမူသုဒါတဂၤလၢကနၢဒၣ်ဝဲ, တၢ်တမံၤမံၤလၢ်လၢ် ကစၢ်ယွၤကအိၣ်ဒီးသု, သုကထံၣ်တၢ်လီၤဆီ, ကလဲၤ ဃၢဃဲၤဃၢဃဲၤလၢၤ, ကစၢ်ယွၤခိးလၢပမၤဒၣ်ဝဲအံၤ, ဒီးကယဲၢ်တၢ်လၢပမၤအံၤ ကလဲၤထီၣ်လဲၤထီ, ပှၤလၢညါ နီၣ်ဝ့ၢ်ဝီၤခံတဘ့ၣ်လီၤ, နခီဖျိလၢ မၤတၢ်ယဲအံၤ, လီၤဒ်သိးစီၤယိၤဘး တၢ်ပာ်သးလီၤဒီးကစၢ်ယွၤ ခံအိၣ်ယဲၢ်ဘ့ၣ်, ခံအိၣ်အဘ့ၣ် 10, လၢညါသုးခိၣ်တဂၤ, သုးခိၣ်ပိာ်ခံဂၤ 10, မၤဒၣ်ဝဲ, ကယဲၢ်တၢ်မံၤလၢ်လၢ်, ယကဆိၣ်ဂ့ၤသုတၢ်ဖံး, တၢ်မံၤလၢ်လၢ်လၢသုမၤ, သုကျိၤအိၣ်ဂၤလၢအဂီၢ် လၢအကလး လၢအကလီၢ်, မၤဒၣ်ဝဲ ပမ့ၢ်ဟ့ၣ်တၢ်ဒီတဲာ် အိၣ်ဒံးဒီဒူၣ်လံ, တၢ်ကူစါယါဘျါလၢကသံၣ်ကနၢတဖၣ် မၤဒၣ်ဝဲ တၢ်မံၤလၢ်လၢ်လၢသုမၤ ကစၢ်ယွၤကဆိၣ်ဂ့ၤ, ပှၤတဂၤကြၢးသံဒံး လဲၤကူစါယါဘျါ, ဘါထုကဖၣ်ထွဲ, ကစၢ်ယွၤဆိၣ်ဂ့ၤ တၢ်လၢနမၤတဂၤအံၤ, ပှၤမူထီၣ်ဒီး ပှၤမူထီၣ်ဒီး, ကသံၣ်သရၣ်တဂၤအံၤ ကသံၣ်သရၣ်မုၣ်တဂၤအံၤလီၤဆီ, ဘၣ်မနုၤဃိမ့ၢ်ဘၣ်လီၤန့ၣ် ပထံၣ်ပှၤသံနၤဆိ ဖဲဒၣ်ဆးဒၣ်ခဲဒၣ်မတၤ, ဘၣ်မနုၤဃိလဲၣ်, ကစၢ်ယွၤတၢ်မၤတၢ်ဝဲ တၢ်တမံၤလၢ်လၢ်လၢသုမၤန့ၣ်, တၢ်ကဆိၣ်ဂ့ၤ, တၢ်ကအိၣ်ဒီးသု, အဃိန့ၣ် ယတသ့ၣ်ညါလီၤတံၢ်လီၤဆဲး ခဲလၢာ်ခဲဆ့ဘၣ်, ပှၤတဂၤတဂၤခဲအံၤအမၤတၢ်လဲၣ် တၢ်ကူၣ်ထီၣ်ဖးလီၤအိၣ်ဒ်လဲၣ် အတၢ်ပညိၣ်အိၣ်ဘၣ်ယဒ်လဲၣ်, လၢဘၣ်ကွၢ်ထွဲတၢ်အိၣ်ဖှိၣ်မ့ၢ်ဂ့ၤ လၢဘၣ်ကွၢ်ထွဲသုးမ့ၢ်ဂ့ၤ လၢတၢ်ပၢတၢ်ပြးမ့ၢ်ဂ့ၤ သုးဒ့လၢ အဝဲဒၣ်ဒံတိၢ်ပၢ်အတီဝ့ၢ်ဝီၤတၢ်မ့ၢ်ဂ့ၤ, တနံၤညါအံၤ ကီၢ်ကးလၢတၢ်ကပှ့ၤဟီၣ်ခိၣ်လီၢ် တၢ်ကပှ့ၤ တၢ်ကမုၢ်တနံၤတၢ်ကတ့အီၤဒီး, ဒီးကစၢ်ယွၤတဲဝဲဒၣ်, မၤဒၣ်ဝဲ, တၢ်ပာ်သးအိၣ်ယဲ, ဒီးတၢ်တမံၤလၢ်လၢ်လၢသုမၤ တၢ်ကဆိၣ်ဂ့ၤဆိၣ်ဝါ တနံၤညါအံၤ ယဟဲဟ့ၣ်လီၤပဝဲဒၣ်စီၤပၤလံ, အိၣ်ဝဲဒၣ်လၢပဝဲဒၣ်တဂၤတဂၤ, ပတၢ်ဆၢတဲာ်တမံၤ ဝံယၡါယၤခိၣ် 1 ဝံယၡါယၤအခိၣ် 1 ဆၢဖိ 23 တုၤလၢ 26, ဝံယၡါယၤ 1 23 တုၤလၢ 26. ဆၢကတီၢ်ဖဲန့ၣ်ခါအံၤန့ၣ် ကစၢ်ယွၤကတိၤတၢ်ဝဲဒၣ်လၢပှၤအံၣ်စရ့လးခိၣ်နၢ်တနီၤန့ၣ် အဝဲဒၣ် ဆၢကတီၢ်ဖဲန့ၣ်အခါန့ၣ် ပှၤအံၣ်စရ့လးခိၣ်နၢ်တနီၤန့ၣ် အီၣ်ကျိၣ်အီၣ်စ့ မၤတၢ်တတီတလိၤဘၣ်. ပျဲဝဲဒၣ် ဟံးစ့လၢဒုးပျဲဝဲဒၣ် ပှၤဖှီၣ်ယာ်ဖိဘၣ်တၢ်ဆီၣ်တန့ၢ်, အကစၢ်အီၤဒုးတၢ်ဘၣ်ဘျုးဘၣ်ဖှိၣ် အိၣ်ဒၣ်ဝဲလီၤ. တၢ်အိၣ်သးလၢကအံၤန့ၣ် အိၣ်လၢပှၤအံၣ်စရ့လးကၠိလံ. အဃိန့ၣ် ကစၢ်ယွၤကတိၤတၢ်ဒီး ပှၤခိၣ်ပှၤနၢ်ဒိၣ်အံၤစ့ၢ်ကီးလံ. ဆၢဖိ 23 ကစၢ်ယွၤတဲပှၤအံၣ်စရ့လးန့ၣ်, နပှၤခိၣ်ပှၤနၢ်တဖၣ်န့ၣ် မ့ၢ်ပှၤပူထီၣ်တၢ်, ဒီးမ့ၢ်တၢ်ဘျၣ်တဖၣ်အတံၤသကိးလီၤ. ပကိးလီၤသးလၢကစၢ်ယွၤဖိ, ဒ်သိးပမ့ၢ်တဆၢထၢၣ်လၢတၢ်တီတၢ်လိၤ, ပမ့ၢ်မၤနံၣ်မၤဘျၣ်တၢ်, မၤခူသူၣ်ခူမံၤတၢ်န့ၣ် ပလီၤဂာ်ဒ်သိးတၢ်ဘျၣ်တဖၣ်အတံၤသကိး, လံာ်စီဆှံကွဲးဒ်န့ၣ်, ကစၢ်ယွၤတဲပှၤအံၣ်စရ့လးခိၣ်နၢ်န့ၣ် တဲဒၣ်, နမၤသးလီၤဒ်သိး တၢ်ဘျၣ်တဖၣ်အတံၤသကိးလီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤတဲဒၣ်ယဲပှၤတဖုအံၤန့ၣ်, အဝဲသ့ၣ်တူၢ်လိာ်တၢ်ဟ့ၣ်တဖၣ်, ဒီးခိၣ်ဖးလးစိးတဖၣ်ထီဘိလီၤ. အဝဲသ့ၣ်တဒီတၢ်အိၣ်ပိာ်ပှၤဖိၣ်ဃဲတဖၣ် လၢပီၣ်ဘျီၣ်ပူၤမ့ၢ်ဂ့ၤ, တဒိကနၣ်ဝဲဒၣ်ဖဲမုၢ်ကမဲတဖၣ် ဆၢထီၣ်အပီၢ်မ့ၢ်ဂ့ၤ, နီတစုဘၣ်. မုၢ်ကမဲဝဲပှၤမတၤဟဲဃ့တၢ်မၤစၢၤန့ၣ် တခဲဝဲဘၣ်. တၢ်ဘၣ်ဘျုးဘၣ်ဖှိၣ်မ့ၢ်အိၣ်န့ၣ်ဝံၤလီၤ. တူၢ်လိာ်ခိၣ်ဖး တူၢ်လိာ်တၢ်ဟ့ၣ် တူၢ်လိာ်တၢ် နီတစုဘၣ်. ဒီးပှၤမုၢ်ကမဲတဖၣ်အတၢ်လိာ်ကွီၢ်န့ၣ် တဒိကနၣ်ဝဲဘၣ်. ပှၤကအုကစွါလဲၤကိၢ်လံ, ပှၤဘၣ်တိၢ်ဘၣ်ခီၣ်ဘၣ်လဲၤကိၢ်လံ, နခိၣ်နၢ်တဒူၣ်အံၤန့ၣ် တဒိကနၣ်ဝဲ. ဆၢဖိ 24, မၤသးဒ်န့ၣ်ဒီး ခဲကနံၣ်အံၤ ဒိကနၣ်တၢ်လၢယွၤသ့တၢ်လၢအံၣ်စရ့လးအကစၢ်ယွၤ လၢအစိဒိၣ်ကမီၤဒိၣ်တဂၤစံးဝဲ, ယဒုၣ်ယဒါသ့ၣ်ဧၢ, ပှၤတဒူၣ်အံၤန့ၣ် ကစၢ်ယွၤကိးယွၤလၢယဒုၣ်ယဒါန့ၣ် ယဒုၣ်ယဒါသ့ၣ်ဧၢ, ယကဟ့ၣ်ကၣ်သုဒီးသုမၤကီမၤခဲယၤတသ့လၢၤနီတမံၤဘၣ်. ယကမၤတၢ်ထီဒါသုလီၤ. ဖဲပှၤတဂၤလၢလဲၤဆီၣ်သနံးဝဲဒၣ် ပှၤဖှီၣ်ဖိယာ်ဖိ, ဖိၣ်ဃဲမုၣ်ကမဲ, ပှၤလၢမၤစၢၤလိာ်သးတသ့ဘၣ်. ပှၤတဂၤလၢမၤတၢ်ဆီၣ်သနံး, ပှၤတဂၤလၢမၤတၢ်ဆီၣ်သနံး, မ့တမ့ၢ်ဘၣ်ဟီဒုန့ၣ်, ခိၣ်နၢ်လၢ မ့ၢ်မးပှၤတဂၤဂၤလၢ ဟံးတၢ်ထိကျိၣ်ထိစ့, ဟ့ၣ်တၢ်ခွဲးတၢ်ယာ်လၢပှၤဂၤဘၣ်တၢ်ဆီၣ်သနံး, အိးထီၣ်ပဲတြီအိးထီၣ်တဲလၢပှၤဘၣ်တၢ်ဆီၣ်သနံးန့ၣ်, ပှၤတဂၤလၢ်လၢ်လၢမ့ၢ်မၤယဲန့ၣ်, ပဖးထီၣ်ကွၢ်ဖဲလံာ်စီဆှံပူၤန့ၣ် အဖျါလီၤဒ်သိး, အဖျါလီၤဂာ်ဒ်သိး အဖျါလီၤဒ်သိးအလဲၤဆဲးအိၣ်ဆဲးသး လဲၤခွဲးသးထီၣ်ဝဲဒၣ်ကစၢ်ယွၤ, ဖျါဒ်န့ၣ်, အဖျါဒ်န့ၣ်, အဖျါဒ်န့ၣ် နဖးကွၢ်မ့ၢ်ထံထံ အဖျါဒ်န့ၣ် အလီၤဂာ်ဒ်သိးပှၤတဂၤ လဲၤတူၢ်ခွဲးအထံၣ်, လဲၤတူၢ်ခွဲးလီၤအထံၣ်, အထံၣ်အါထီၣ်အါထီၣ်, အဃိန့ၣ်ဖျါလီၤလၢ ကစၢ်ယွၤ တဘၣ်သးဝဲနီတစဲး, ကစၢ်ယွၤကိးဒၣ်ပှၤဒိၣ်လၢယဒုၣ်ယဒါ, ဒီးယကမၤထီဒါသု, ယကမၤကဆှီသုဒ်တိၤထးဂီၤ ဘၣ်တၢ်မၤဆှံထီၣ်အီၤအသိး, ဒီးသုးကွံာ်ကယဲၢ်သုတၢ်တကဆှီခဲလၢာ်န့ၣ်လီၤ. ယကဟ့ၣ်လီၤသုလၢပှၤပၢတၢ် ဒီးပှၤဟ့ၣ်ကူၣ်တၢ်တဖၣ်, ဒ်ပှၤတဖၣ်လၢသုဒိးန့ၢ်တ့ၢ်လၢပျၢၤအသိးန့ၣ်လီၤ. အန့ၣ်တစုဝ့ၢ်ယရူၤၡလ့ၣ် ကဘၣ်တၢ်ကိးအီၤလၢဝ့ၢ်လၢအတီအလိၤဒီး ဝ့ၢ်လၢအသိၣ်တီသး ပတ့တၢ်သ့ၣ်တဖၣ် လၢ ပကလဲၤခီဖျိဘၣ်ကစၢ်ယွၤတၢ်မၤ ကဆှီထီၣ်တၢ်တခါအံၤခဲက့ၤ, ဆဲးက့ၤတၢ်သ့ၣ်တဖၣ်, တဲကစၢ်ယွၤ နတၢ်အၢၣ်လီၤအိၣ်ပာ် ဖဲဝံယၡါယၤ 3:23 တုၤလၢ 26 သ့ၣ်, အဃိန့ၣ် ယဃ့လၢနကမၤ တၢ်ဝဲအံၤဆိဆိကဲကဲ လၢကစၢ်ယ့ၣ်ၡူးခရံာ်န့ၣ် လၢလီၢ်ခံကတၢၢ် လံာ်ယံးစက့လး ခိၣ် 16 ဆၢဖိ 49, ယံးစက့လး, ယံးစက့လး, ဝံယဃ့းစက့လး, ယံးစက့လး, ဝံယဃ့းစက့လး 16 ဆၢဖိ 49, ဝ့ၢ်စဒိၣ်ကမိရၤန့ၣ်န့ၣ် နမ့ၢ်လဲၤကွၢ်ခဲအလီၢ်ဝဲဒၣ်နီၤ, ပဝံၤနံၣ်ဘျုးကထိလံခါန့ၣ် ကစၢ်ယွၤဆှၢလီၤမ့ၣ်အူ, မ့ၣ်အူဟဲလီၤလဲၤအီၣ်ဝံၤလၢကၠီ လၢအါတက့ၢ်သု phone အိၣ်လီၤ သုကွၢ်လၢ YouTube သုက့ၤကွၢ်န့ၣ် အလီၢ်အိၣ်ဒံးလီၤ, မ့ၢ်စဒိၣ်ကမိရၤ, ဘၣ်ဝ့ၢ်တဖျၢၣ်အံၤန့ၣ် ဘၣ်မနုၤဃိလၢကစၢ်ယွၤဘၣ်ဆှၢလီၤမ့ၣ်အူ ဒီးဟဲလဲၤအူအီၣ်ဝဲဒီဖျၢၣ်လဲၣ်န့ၣ် အါတက့ၢ်ပနၢ်ဟူလၢ ခီဖျိလၢပိာ်ခွါပိာ်ခွါအဲၣ်လီၤတၢ် တၢ်ကမၣ်မုၣ်ကမၣ်ခွါအိၣ်ဒီးဝ့ၢ် အါတက့ၢ်ပနၢ်ဟူဝဲဒၣ်န့ၣ် နာ်က့တမ့ၢ်, တၢ်ဝဲန့ၣ် အပၣ်ဃုာ်နာ်က့အကဲတၢ်လၢအဘျဲၣ်လီၤ. တၢ်လၢအမိၢ်ပှၢ်နီၢ်ကီၢ်ကီၢ်န့ၣ် အိၣ်ဖဲလံာ်စီဆှံတတီၤန့ၣ်, ဘၣ်မနုၤဃိလၢကစၢ်ယွၤဘၣ်စံၣ်ညီၣ်ဝဲဒၣ် ဝ့ၢ်စဒိၣ်ကမိရၤန့ၣ်, ဝံယံးစက့လး 16 ဆၢဖိ 49 တဲဝဲဒၣ်, အဝဲဒီးအဖိမုၣ်တဖၣ်ပာ်ထီၣ်ထီအသးန့ၣ်လၢ, အဝဲဒီးအဖိမုၣ်န့ၣ် အဲၣ်ဒိးဒိလီၤဝဲဒၣ်ဝ့ၢ်, ဝ့ၢ်စဒိၣ်ဒီး အဖိမုၣ်အီၤဒုးဝ့ၢ်လၢပျၢၤတကပၤန့ၣ် ဝ့ၢ်ကမိရၤ ခံဖျၢၣ်သၢဖျၢၣ်, ပဘၣ်က့ၤဃုသ့ၣ်ညါလီၤတံၢ်သရၣ်စ့ၢ်ကီးတဲဆိ, အဃိန့ၣ် အဝဲဒီးအဖိမုၣ်, ဝ့ၢ်စဒိၣ်ဒီးဝ့ၢ်လၢပှၤကပၤန့ၣ် အဃိန့ၣ်ပကိးလၢဝ့ၢ်စဒိၣ်, အဃိန့ၣ်ပကိးလၢဝ့ၢ်စဒိၣ်ဒီးကမိရၤ, ယတၢ်နါတၢ်န့ၣ်တဲန့ၣ်, အဃိန့ၣ်ဖဲ 49 တဲဒၣ် အဝဲဒီးအဖိမုၣ်တဖၣ်ပာ်ထီၣ်ထီအသး, မ့ၢ်လၢအဝဲသ့ၣ်အိၣ်ဒီး တၢ်လၢ ကအီၣ်ဝဲအါအါဂီၢ်ဂီၢ်, ဒီးအိၣ်ဆိးဝဲလၢတၢ်ဃူတၢ်ဖိး, ဒီးတၢ်ဘှံးတၢ်ဘှီၣ်အပူၤအဃိ, ဘၣ်ဆၣ်ဒီး, ဘၣ်ဆၣ်ဒီး, အဝဲသ့ၣ်တကဟုကယာ်ပှၤဖှီၣ်ဖိယာ်ဖိ, ပှၤအစုတတုၤလီၤအခီၣ်တတုၤလီၤတဖၣ်န့ၣ်ဘၣ်. တၢ်မိၢ်ပှၢ်န့ၣ်လၢတၢ်တခါ ဝ့ၢ်စဒိၣ်ကမိရၤ ဘၣ်မနုၤဃိကစၢ်ယွၤဘၣ်စံၣ်ညီၣ်လဲၣ်န့ၣ်, ဝ့ၢ်တဖျၢၣ်အံၤန့ၣ်, ဝ့ၢ်တဖျၢၣ်အံၤန့ၣ် ဝ့ၢ်တဖျၢၣ်အံၤပှၤ, ဝ့ၢ်တဖျၢၣ်အံၤန့ၣ် တၢ်အီၣ်တၢ်အီလၢလၢပှဲၤပှဲၤ, ဝ့ၢ်တဖျၢၣ်အံၤ တၢ်အီၣ်တၢ်အီလၢလၢပှဲၤပှဲၤနာ်က့, ပှၤအီၣ်ပှၤနံၤပှၤအ့ တဘျီမး ပှၤဖှီၣ်ယာ်ဖိ ပှၤဘၣ်တၢ်ဆီၣ်သနံး တဟဲနုာ်လီၤလၢခိၣ်နူာ်ပူၤဘၣ်, သးတအိၣ်ယါန့ၣ်နီတဘျီ သုထံၣ်ယၤကစၢ်ယွၤ take ဝဲဒၣ် serious, ကစၢ်ယွၤထံၣ်ဝဲလၢတၢ်ဝဲအံၤန့ၣ် လၢအဂီၢ်န့ၣ် မ့ၢ်တၢ်ကါဒိၣ်လၢထဲလဲၣ်, တၢ်လဲၤကပာ်ဝဲဒၣ် ပှၤလၢဘၣ်တၢ်ဆီၣ်သနံး, ပှၤဖှီၣ်ဖိယာ်ဖိ, ဖိၣ်ဃဲမုၣ်ကမဲ, ကစၢ်ယွၤဟံးဝဲအရ့ထဲထဲအံၤညါ, အပတီၢ်ထဲထဲအံၤညါ, အဃိန့ၣ် အဝဲဒၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတဘျီဒီးလၢ တၢ်လၢပမၤသ့ခဲအံၤန့ၣ် လၢပသနၢၣ်ဒၣ်ဝဲန့ၣ် ပမၤတကဲဒံး, တၢ်လၢပမၤသ့လၢ တြီဆၢမၤစၢၤဝဲဒၣ် ပှၤလၢဘၣ်တၢ်ဆီၣ်သနံး, ပှၤဃ့ၢ်မှံဟးဖျိး, ဖိၣ်ဃဲ, မုၣ်ကမဲ, ပှၤဖှီၣ်ဖိယာ်ဖိ, စဲးနၤ, ဒီးလၢပသနၢၣ်ဒၣ်ဝဲ စဲးနၤ, ကဲလၢလီၢ်ခံတၢ်အိၣ်ထီၣ်အံၤတကပျံၤ, အိၣ်ထီၣ်တကပျံၤန့ၣ် အဝဲဒၣ် ယအဲၣ်ဒိးရှဲပၠးသု, ဘၣ်မနုၤအဃိလၢ ထဲလီၤကစၢ်ယ့ၣ်ၡူးခရံာ်လီၤန့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီး ပက့ၤထီၣ်ဘၣ်လၢမူခိၣ်, ဟီၣ်ခိၣ်ချၢ အိၣ်မူဖုၣ်ကိာ်ဝံၤတသ့, ဘၣ်မနုၤအဃိလဲၣ်. ဖဲလံာ်ရိမ့ၤ 3:22 တုၤလၢ 26 န့ၣ် တဲဒၣ်ကဲ, ကစၢ်ယွၤပာ်တီပာ်လိၤပှၤဟီၣ်ခိၣ်ဖိ ခီဖျိအဝဲသ့ၣ်အတၢ်စူၢ်တၢ်နာ်ယ့ၣ်ၡူးခရံာ်န့ၣ်လီၤ. ကစၢ်ယွၤမၤတၢ်အံၤလၢ ပှၤလၢအစူၢ်က့ၤနာ်က့ၤခရံာ်ကိးဂၤဒဲးအဂီၢ်, မ့ၢ်လၢတၢ်လီၤဆီတအိၣ်ဘၣ်လၢပှၤယူဒၤဖိဒီးပှၤတလုာ်ဂၤတဖၣ်အဘၢၣ်စၢၤအဃိလီၤ. ပှၤဟီၣ်ခိၣ်ဖိခဲလၢာ်မၤတၢ်ဒဲးဘးဒီးတချုးန့ၢ်ထီၣ်ဘးကစၢ်ယွၤအလၤကပီၤ. နကိးလီၤသး လၢနဂ့ၤထဲလဲၣ်ဂ့ၤ နဂ့ၤနဝါထဲလဲၣ်နာ်က့န့ၣ် မ့ၢ်လဲၤထိၣ်ဒီး ကစၢ်ယွၤအတၢ်ဂ့ၤလၢဒ်သိးမူခိၣ်ပာ်ပနီၣ်ဝဲန့ၣ် ပလီၤတဲာ်တၢ်ဒီးစဲးကီးန့ၣ် တန့ၢ် ဟီၣ်ခိၣ်တဲဒၣ်ပာ်ပနီၣ်တၢ်ဂ့ၤ ကစၢ်ယွၤပာ်ပနီၣ်တၢ်ဂ့ၤန့ၣ် လီၤဆီလိာ်သး အဖုၣ်အထီ 24 ဘၣ်ဆၣ်ဒီးအဝဲသ့ၣ်ခဲလၢာ် ဘၣ်တၢ်ပာ်တီပာ်လိၤအီၤ, အဝဲသ့ၣ်ခဲလၢာ်န့ၣ် နၤနၤယၤယၤလၢကယဲၢ်ပှၤလၢသိၣ်လိကစၢ်ယ့ၣ်ၡူးခရံာ်န့ၣ် ပဘၣ်တၢ်ပာ်တီပာ်လိၤပှၤ, ယွၤအဘျုးအဖှိၣ်လၢအဟ့ၣ်ကလီဝဲ အကဲတၢ်ဟ့ၣ်ကလီလီၤ. တဘျီဃီဆိကမိၣ် အိၣ် ပှၤတဂၤလဲၤတဲကစၢ်ယ့ၣ်ၡူးခရံာ် ကနၣ်တမုာ်ဘၣ်လဲၣ်န့ၣ်, ပှၤတဂၤအဟဲတူၢ်သံသးလၢနဂီၢ် နဘၣ်သးထီၣ်ဘၣ်လဲၣ်, ကစၢ်ယ့ၣ်ၡူးခရံာ်မၤကမၣ်ဘၣ်နၤလဲၣ်, တအိၣ်နီတမံၤဘၣ်. ခီဖျိယ့ၣ်ၡူးခရံာ်လၢအမၤထူၣ်ဖျဲးကွံာ်အဝဲသ့ၣ်အဃိန့ၣ်လီၤ. လၢမူခိၣ်ဘီမုၢ်န့ၣ်, တၢ်လၢကစၢ်ယွၤမူခိၣ်ဘီမုၢ်န့ၣ်, ဘီမုၢ်လၢအတီအလိၤ, ဘီမုၢ်လၢအစီအဆှံ. အဃိန့ၣ် ပှၤလၢကအိၣ်လၢကစၢ်ယွၤဘီမုၢ်အပူၤန့ၣ်န့ၣ်, အိၣ်န့ၢ်လီၤပှၤလၢအတီအလိၤလီၤ. ပှၤလၢ ပှၤအၢပှၤသီ ပှၤလၢတတီတလိၤ လဲၤအိၣ်လၢကစၢ်ယွၤဘီမုၢ်ပူၤတန့ၢ်ဘၣ်. အိၣ်န့ၢ်လီၤလၢပှၤလၢတၢ်ဖံးမၤအီၤ တၢ်ပာ်ပနီၣ်လၢပှၤတဒူၣ်အံၤန့ၣ် ပၣ်ဃုာ်လၢပှၤတီပှၤလိၤအကျါလံ. အဃိန့ၣ် ကနုာ်အိၣ်လၢကစၢ်ယွၤဘီမုၢ်အပူၤန့ၣ်, လၢတၢ်အံၤခါန့ၣ်အဃိန့ၣ် လံာ်စီဆှံဖဲန့ၣ် တဲဒၣ် ပဘၣ်တၢ်ပာ်တီပာ်လိၤခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်, အခီပညီယကလဲၣ် ကယဲၢ်ပတၢ်တတီတလိၤ, တၢ်လၢပမၤကမၣ်လၢအပူၤကွံာ်, ဒီးခါဆူညါ စးထီၣ်လၢစီၤအၤဒၣ်တုၤလၢပှၤဟဲအိၣ်ဖျဲၣ်လီၢ်ခံကတၢၢ်တဂၤလၢဟီၣ်ခိၣ်ချၢ, အတၢ်တတီတလိၤန့ၣ်န့ၣ် လဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ, ပဝဲန့ၣ်ခံထီၣ်, ကစၢ်ယ့ၣ်ၡူးခရံာ်တမၤကမၣ်တၢ်နီတမံၤဘၣ်. န ပှၤဟီၣ်ခိၣ်ဖိအတၢ်တတီတလိၤ နၤနၤယၤယၤပတၢ်တတီတလိၤန့ၣ် လဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ, ဘျီကစၢ်ယ့ၣ်ၡူးခရံာ်လဲၤတူၢ်န့ၢ်ဝဲလၢထူၣ်စုညါအလိၤဝံၤလံ. ဒီးနအၢၣ်လီၤတူၢ်လိာ်ယၤ, ကစၢ်ယွၤသံကွၢ်နၤက့ၤ, နနာ်ယၤ, နတူၢ်လိာ်ယၤ, လၢကစၢ်ယ့ၣ်ၡူးခရံာ်, ယတၢ်တတီတလိၤလဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ, ဒီးကစၢ်ယ့ၣ်ၡူးခရံာ်အတၢ်တီတၢ်လိၤန့ၣ် ဟဲကျၢၢ်ဘၢက့ၤယၤ, ဒီးကစၢ်ယ့ၣ်ၡူးခရံာ်လဲၤတူၢ်န့ၢ်ယၤလၢထူၣ်စုညါအလိၤဝံၤလံ. နတူၢ်လိာ်ယၤ ကစၢ်ယွၤသံကွၢ်ဝဲ, တၢ်ဟ့ၣ်ခါအံၤမ့ၢ်တၢ်ဟ့ၣ်ခီလီၤလီၤလီၤ. ကစၢ်ယွၤသံကွၢ်ဝဲဒ်န့ၣ်, ဒီးနမ့ၢ်တူၢ်လိာ်ဟီဒ်န့ၣ် ကစၢ်ယွၤကတဲဒၣ်, အိ, စီၤသူနီၢ်ဝါ, အိ, ပှၤတဂၤအံၤန့ၣ် ခီဖျိလၢတူၢ်လိာ်ဝဲဒၣ်လၢကစၢ်ယ့ၣ်ၡူးခရံာ် လဲၤတူၢ်ဝံၤယတၢ်တတီတလိၤဝံၤလံ. အိ, ကစၢ်ယ့ၣ်ၡူးခရံာ်တူၢ်တၢ်လၢလီၢ်ဝံၤလံ, okay, မ့ၢ်ကန့ၣ် ပပာ်တီပာ်လိၤနၤန့ၣ်လီၤ. တမ့ၢ်ခီဖျိနကစၢ်တၢ်တီတၢ်လိၤဘၣ်, ကနၣ်ဝံၤ တမ့ၢ်ခီဖျိနကစၢ်တၢ်တီတၢ်လိၤဘၣ်. ဘၣ်မနုၤလဲၣ် တၢ်တီတၢ်လိၤလၢဟီၣ်ခိၣ်ဒီးမူခိၣ်န့ၣ်န့ၣ် အပတီၢ်တလီၤလီၤသး ခီဖျိလၢ နတၢ်တတီတလိၤလဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ ကစၢ်ယ့ၣ်ၡူးခရံာ်တူၢ်န့ၢ်နၤဝံၤလံ. အဃိန့ၣ်န့ၣ် နမ့ၢ်အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢ န့ၣ် ကစၢ်ယ့ၣ်ၡူးခရံာ်, ယအၢၣ်လီၤယတူၢ်လိာ်လၢ နဟဲတူၢ်န့ၢ်တၢ်လၢယလီၢ်ဝံၤလံ. ဒီးနကကဲယကစၢ်, ယကကိးနၤပှၤလၢ ယကကိးက့ၤနၤလၢနမ့ၢ်ယကစၢ်, ယကကိးနၤလၢနမ့ၢ်ပှၤဟဲအုၣ်က့ၤခီၣ်က့ၤယၤ, ဒီး ယကွဲမုာ်နၤလၢနဟဲနုာ်လီၤအိၣ်လၢယသးကံၢ်ပူၤ, နကဘၣ်တဲဟီၣ်လၢနကိာ်ပူၤ, အကဲဝဲဒၣ် တၢ်အိၣ်ဖှိၣ်သရၣ်မၤစၢၤနၤတန့ၢ်ဘၣ်, နမိၢ်နပၢ်မၤစၢၤနၤတန့ၢ်ဘၣ်, အကဲနနီၢ်ကစၢ်တဂၤ ပှၤတဂၤတဂၤဒီး ကစၢ်ယ့ၣ်ၡူးခရံာ်အဘၢၣ်စၢၤ န့ၣ် ယအၢၣ်လီၤတူၢ်လိာ်လီၤ ယကကိးကစၢ်ယ့ၣ်ၡူးခရံာ်လီၤ. တဘျီဃီဖဲနမၤဒ်န့ၣ်န့ၣ် တၢ်ပာ်ပနီၣ်နၤလၢပှၤတီအလီၤကျါ, ဘၣ်မနုၤဃိလဲၣ် နအၢၣ်လီၤလၢပှၤလဲၤတူၢ်န့ၢ်နၤဝံၤလံမး. နမ့ၢ်တအၢၣ်လီၤလၢပှၤလဲၤတူၢ်နၤနီတဘျီဘၣ် နကစၢ်သး ကျဲးစၢးအိၣ်မူဂ့ၤအိၣ်မူဝါ နကစၢ်သးတုၤလၢ နပတီၢ်ထီၣ်ဘးဒ်သိးမူခိၣ်န့ၣ် ထီၣ်န့ၢ်နီတဂၤဝဲလဲၣ်, ပတလၢပှဲၤနီတဂၤ. အဃိန့ၣ် တဘျီဃီဝဲနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် တၢ်ပာ်တီပာ်လိၤနၤ ဖျါတဘျီ, တမ့ၢ်နကစၢ်တၢ်တီတၢ်လိၤဘၣ်, နာ်က့နပၣ်ဃုာ်လၢပှၤတီပှၤလိၤအကျါန့ၣ်, ခီဖျိလၢတၢ်သံမၤနၤ, တၢ်သံမၤ, တၢ်ပာ်ပနီၣ်နၤလၢ ပှၤတီပှၤလိၤအကျါန့ၣ်အဃိန့ၣ်န့ၣ်, နဒိးန့ၢ်ဘၣ်တၢ်ခွဲးတၢ်ယာ်လၢ နုာ်လီၤအိၣ်လၢကစၢ်ယွၤဘီမုၢ်အပူၤန့ၣ်, ဘၣ်မနုၤဃိလဲၣ် ကစၢ်ယွၤဘီမုၢ်ပူၤန့ၣ် အိၣ်န့ၢ်လီၤပှၤတီပှၤလိၤ. အဃိန့ၣ် နကပၣ်ဃုာ်လၢပှၤတီပှၤလိၤအကျါ တၢ်ကပာ်ပနီၣ်လၢပှၤတီပှၤလိၤအကျါကသ့ဂီၢ် ကျဲတဘိလီၤလၢ နကဘၣ်အၢၣ်လီၤတူၢ်လိာ်လၢ ကစၢ်ယ့ၣ်ၡူးခရံာ် ဟဲတူၢ်တၢ်လၢယလီၢ်ဝံၤလံ, ယတၢ်တတီလိၤကစၢ်ယ့ၣ်ၡူးခရံာ် လဲၤတူၢ်ဝဲလၢထူၣ်စုညါအလိၤဝံၤလံ ဟဲအုၣ်က့ၤခီၣ်က့ၤယၤဝံၤ နၢ်ပၢၢ်ဆဲးနီၤ, ယိယိဖိလီၤ. ဘျီန့ၣ် ပကးဒၣ်န့ၣ် ဖဲယိၤဟၣ် 1:12 န့ၣ် က ကစၢ်ယ့ၣ်ၡူးခရံာ်တဲဒၣ်က့ၤ တဲဒၣ်ဘၣ်ဆၣ်ဒီးပှၤတနီၤ ဖဲအကျိးထံဝဲကမၣ်တစဲးဖိ လၢကလီကလီတဲဒၣ် but as many as receive him, ပှၤတဂၤလၢ်လၢ် ပှၤတကယၤဂ့ၤ တကထိဂ့ၤ တကလီၢ်ဂ့ၤ တကကွဲၢ်ဂ့ၤ ပှၤတဂၤလၢ်လၢ်လၢတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် တဲဒၣ် တူၢ်လိာ်အီၤန့ၣ် ဒီးနာ်အီၤသတးဒီး အဝဲဒၣ်ဒုးကဲထီၣ်အီၤလၢကစၢ်ယွၤအဖိ သုထံၣ်ဧါ, ပဟဲက့ၤနုာ်ကဲကစၢ်ယွၤအဖိလံ ခီဖျိလၢ ပသၢလီၤတူၢ်လိာ်ကစၢ်ယ့ၣ်ၡူးခရံာ်အဃိန့ၣ် ပတကဲပှၤတၢ်ချၢလၢၤဘၣ်, ပကဲက့ၤတၢ်ကစၢ်ယွၤအဖိ ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ် ခီဖျိပအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢ မ့ၢ်ပှၤအုၣ်က့ၤခီၣ်က့ၤပှၤ အဃိန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပတကဲပှၤတၢ်ချၢလၢၤဘၣ်, ပဟဲက့ၤနုာ်အိၣ်ဘၣ်အံၤလၢ ဒၢးပူၤ, တၢ်ဝဲမ့ၢ်ကိးဝဲနၤလၢပၢ်ကစၢ်ယွၤအဖိလၢ် နအိၣ်ဒၢးချၢဝဲလဲၣ်, နအိၣ်လၢပၢ်ကစၢ်ယွၤဒၢးပူၤဝဲ, အဃိန့ၣ် နဒိးန့ၢ်ဘၣ်တၢ်ခွဲးယာ်လၢဟဲက့ၤနုာ်အိၣ်လၢကစၢ်ယွၤဘီမုၢ်အပူၤ, ဒီးကစၢ်ယွၤဘီမုၢ်န့ၣ် ပၢ်အဝဲဒၣ် တၢ်အိၣ်မူဝံၤလီၢ်ခံ ပက့ၤအိၣ်ဘၣ်ဒီးလၢမူခိၣ်လၢ လီၤစိၤလီၤထီ, တကးဒံးဘၣ်ဖဲပအိၣ်မူဟီၣ်ခိၣ်ချၢခါအံၤန့ၣ် ပလၢကစၢ်ယွၤဘီမုၢ်သ့တဘ့ၣ်, ပအိၣ်မူပှဲၤဒီးတၢ်မၤနၢၤတဘ့ၣ်သ့, တလိၣ်လၢပှၤဘၣ်ဆီၣ်သနံးပှၤထီဘိလၢၤ. ဘၣ်မနုၤအဃိလဲၣ်, ခီဖျိလၢယအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လံအဃိန့ၣ် နဘၣ်ဆၢတူၢ်တူၢ်လီၤ. ခဲခဲဒၣ် ယတကဲပှၤတကျၢၤတသံ ငါငါငါ ယတိကျိၤတဘၣ်မ့ၢ်ဧါန့ၣ်လီၤ. နကဲကစၢ်ယွၤအဖိ, ဘၣ်မနုၤလဲၣ် တၢ်ကိးဝဲဒၣ်လၢကစၢ်ယွၤအဖိန့ၣ် တုၤလၢမ့ၢ်သ့ၣ်ညါသးလၢကစၢ်ယွၤအဖိလၢ အီ ယၤယအိၣ်လၢကစၢ်ယွၤဘီမုၢ်ပူၤလံမး. Okay, မ့ၢ်ဒ်န့ၣ်န့ၣ် ကိးနံၤဒဲးန့ၣ် ယဃ့ထီၣ်တၢ်လၢယပၢ်အိၣ်လီၤ. ယကဲကစၢ်ယွၤအဖိလံ. တၢ်ဒီဖိပၢ်လံလၢပၢ်ဘၣ်ဃ့အီၣ်တၢ်ဝဲ ပလိၣ်ကိၢ်ဝံၤ ပဃ့ကိၢ်ဝံၤ ပလိၣ်တၢ်အိၣ်ဆူၣ်အိၣ်ချ့ပဃ့ ပကလဲၤထီၣ်တၢ်ဒုးဖဲလဲၣ်ပဃ့ ဃ့ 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 ဃ့ထီဘိလီၤ. ပကဟ့ၣ်လီၤသုလံာ်စီဆှံတဂၤဆၢလၢသုဟးကၠီဘၣ်. အဃိန့ၣ် အဝဲဒၣ်ကစၢ်ယွၤအဘီမုၢ်န့ၣ် နဟဲက့ၤနုာ်အိၣ်ဒၣ် နကဲထီၣ်ဘၣ်ကစၢ်ယွၤအဖိ, ဒီးတၢ်လၢကစၢ်ယွၤအဖိန့ၣ် သုဆိကမိၣ်ဒ် နမ့ၢ်ဘၣ်ဃုထၢခံဖျၢၣ်, ပှၤမ့ၢ်ကိးနၤလၢသရၣ်, ပှၤမ့ၢ်ကိးနၤသရၣ် ဒီးကစၢ်ယွၤအဖိ, ပှၤမ့ၢ်ကိးနၤကစၢ်ယွၤအဖိ မ့ၢ်ဘၣ်သရၣ်, နဆိကမိၣ်နကဃုထၢလဲၤဖျၢၣ်လဲၣ်. ယဲယဃုထၢလၢကစၢ်ယွၤအဖိ, ပှၤမ့ၢ်ကိးနၤလၢ သုးခိၣ်ကီၢ်ခိၣ်စီၤပၤဒီးကစၢ်ယွၤအဖိ, ပှၤမ့ၢ်ကိးနၤလၢသထ့ ကစၢ်ယွၤအဖိ, သုဃုထၢလဲၤဖျၢၣ်လဲၣ်, ကစၢ်ယွၤအဖိ, yes. အဃိန့ၣ်ဖဲကစၢ်ယွၤအဖိန့ၣ်န့ၣ် အလုၢ်ဖဲနဘၣ်တၢ်ကိးနၤလၢကစၢ်ယွၤအဖိန့ၣ် အလုၢ်ဒိၣ်ပှ့ၤဒိၣ်န့ၢ်ဒံး တၢ်ခဲလၢာ်လၢဟီၣ်ခိၣ်ချၢ, လုၢ်ဒိၣ်ပှ့ၤဒိၣ်န့ၢ်ဒံးပှၤကိးနၤစီၤပၤ, ပှၤတဂၤကဲတုၤလၢစီၤပၤ ကဲတုၤလၢကီၢ်ခိၣ် ကဲတုၤလၢသထ့ဖးဒိၣ် စ့အိၣ်လၢကကွဲၢ်ကွဲၢ်, ဘၣ်ဆၣ်ဒီးတၢ်မ့ၢ်တကိးလၢကစၢ်ယွၤအဖိဘၣ်န့ၣ်န့ၣ် ကလီကလီ, လီၤတၢ်အုးရၣ်, တၢ်မုၢ်လၢ်တအိၣ်ဘၣ်. အဃိန့ၣ် ကစၢ်ယွၤအဖိ ပကဲကစၢ်ယွၤအဖိန့ၣ် ပဃ့တၢ်လၢပပၢ်အိၣ်န့ၣ်ထီဘိလီၤ. တမ့ၢ်ခီဖျိလၢပကစၢ်တၢ်တီတၢ်လိၤ ပတၢ်ဂ့ၤတၢ်ဝါလီၤ. ခီဖျိလၢ ကစၢ်ယ့ၣ်ၡူးအတၢ်တီတၢ်လိၤကျၢၢ်သၢဝဲဒၣ်, ပတၢ်တီတၢ်လိၤလဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ ကစၢ်ယ့ၣ်ၡူးတိၢ်န့ၢ်ပှၤဝံၤ, အဃိန့ၣ် ပဃ့တၢ်လၢတၢ်အံၤခါန့ၣ် အဃိန့ၣ် ပဃ့ကစၢ်ယွၤန့ၣ် ဃ့တၢ်လၢကစၢ်ယ့ၣ်ၡူးခရံာ်အမံၤ ဒီးဖဲနဃ့တၢ်လၢကစၢ်ယ့ၣ်ၡူးခရံာ်အမံၤဘျီန့ၣ် တၢ်ကစၢ်ယွၤမ့ၢ်ဟ့ၣ်နၤတၢ်စံးဆၢလံဘျီန့ၣ် ကစၢ်ယွၤသၢဂၤတဂၤလၢမ့ၢ်ဝဲဒၣ်ယွၤသးစီဆှံကစၢ်န့ၣ် ကမၤတၢ်, ကလဲၤမၤတၢ်လၢပှၤတဂၤန့ၣ်သးပူၤ, ကလဲၤမၤတၢ်လၢပှၤတဂၤန့ၣ်သးပူၤ, ကစးထီၣ်မၤတၢ်, ကစၢ်ယွၤသၢဂၤတဂၤဃီမၤသကိးတၢ်အံၤန့ၣ် လံာ်ရိမ့ၤ 10 ဆၢဖိ 9, ရိမ့ၤ 10 ဆၢဖိ 9 တဲဒၣ်ယဲ တနံၤညါအံၤန့ၣ် တၢ်ဒိၣ်ကတၢၢ်လၢပအဲၣ်ဒိးဟဲကၠီၤလၢသုတၢ်ဟဲန့ၣ် မ့ၢ်ဝဲဒၣ် တၢ်သးခုကစီၣ် တၢ်အုၣ်က့ၤခီၣ်က့ၤ ဒီး တၢ်ထူၣ်ဖျဲးထီၣ်လၢတၢ်ဆီၣ်သနံးလၢကုဂၤလီၤ လၢဟီၣ်ခိၣ် လၢဖဲပအိၣ်မူဒံးဟီၣ်ခိၣ်ချၢအံၤ ဒီးဟီၣ်ခိၣ်ချၢဝံၤလီၢ်ခံက့ၤအိၣ်ဘၣ်လၢမူခိၣ်ဘီမုၢ်ဒီး တၢ်ကစၢ်ယွၤ တၢ်ကစီၣ်တိၢ်တဲ တဲဒၣ်ယဲ ရိမ့ၤ 10 ဆၢဖိ 9, နမ့ၢ်အၢၣ်လီၤလၢနထးခိၣ်, ပှၤတဂၤတဂၤဘၣ်တဲလီၤလၢထးခိၣ်လီၤ. ယမါတဂၤ ယကွၢ်ဂ့ၤ ယမ့ၢ်တတဲအီၤနီတဘျီဘၣ် ယကွၢ်အီၤ တပျၢ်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  ယဆိကမိၣ်ယဖျီဘၣ်သးဒီးဘျီဘျီ, ဖျီဘၣ်သးနီတဘျီဘၣ် ယကဘၣ်တဲအီၤမး အဝဲသ့ၣ်ညါဝဲ. အဃိန့ၣ် လၢသးအိၣ်လၢယနာ်ကစၢ်ယွၤ ယနာ်ယနာ်န့ၣ် နမ့ၢ်တဲထီၣ်လၢနကစၢ်ထးခိၣ်ဘၣ်ဒီး အတဝံၤတၢ်မံၤဘၣ်. အကဲဒၣ် နၤတဂၤ နၤတဂၤ ယၤတဂၤ အဝဲတဂၤ ဒီးကစၢ်ယ့ၣ်ၡူးခရံာ်အဘၢၣ်စၢၤလီၤ. လၢတၢ်ဂ့ၢ်ခါန့ၣ်အဃိန့ၣ် ရိမ့ၤ 10 ဆၢဖိ 9 န့ၣ် ကွဲးဝဲဒၣ်နမ့ၢ်အၢၣ်လီၤလၢနထးခိၣ် လၢယ့ၣ်ၡူးမ့ၢ်ကစၢ် ဒီးနမ့ၢ်နာ်လၢနသးကံၢ်ပူၤ, နမ့ၢ်နာ်လၢနသးကံၢ်ပူၤ လၢကစၢ်ယွၤဒုးဂဲၤဆၢထၢၣ်က့ၤအီၤ လၢတၢ်သံန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ် ဖဲ ပှၤတဲကစၢ်ယ့ၣ်ၡူးခရံာ်မူထီၣ်လံခါန့ၣ် ပှၤအဲၣ်ဒိးခုကမၣ်ဒီဒူၣ်, ပှၤလၢအဲၣ်ဒိးထီဒါကစၢ်ယ့ၣ်ၡူးခရံာ်, လူၤဃုဝဲဒ်သိးလၢတမ့ၢ်တတီဘၣ်, တမ့ၢ်တတီဘၣ်, ကစၢ်ယ့ၣ်ၡူးခရံာ်ဂၤအံၤ တမူထီၣ်ဒ်သိးပှၤတဲဧါ, လူၤဃုဝဲလၢခိၣ်ဃုဝဲကၠိတဘၣ်, တၢ်ဘူၣ်တၢ်ဘါလၢအဂၤန့ၣ်န့ၣ် နလဲၤခူၣ်ထီၣ်ဃံကွဲမတၤအိၣ်, ပှၤပာ်ဝဲလၢခီပူၤ, ပှၤပာ်ဝဲတၢ်နၤ, နလဲၤဃုဘၣ်. မ့ၢ်ကစၢ်ယ့ၣ်ၡူးခရံာ် ပှၤအဲၣ်ဒိးဃုတပှၢ်တဲာ်, ပှၤအဲၣ်ဒိးထီဒါအီၤဒီး ပှၤအဲၣ်ဒိးဃုတုၤအဘၣ်ဝဲ, နီၢ်ကၠိဖဲန့ၣ်ခါန့ၣ် ပှၤကူၣ်ဘၣ်ကူၣ်သ့, ပှၤလုၢ်တၢ်ဒိၣ်မတၤဒိၣ်န့ၣ်, တုၤခဲခဲအံၤ ပှၤဃုတဘၣ်, တၢ်နဃုဘၣ်ဝဲလဲၣ်, အမူထီၣ်က့ၤထီၣ်လၢမူကီၢ်လံ, နဃုတဘၣ်လၢၤ. အဃိန့ၣ် ဖဲတၢ်နမ့ၢ်အၢၣ်လီၤလၢနထးခိၣ်ဒီးနာ်လၢနသးကံၢ်ပူၤလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်က့ၤလၢတၢ်သံ ယကတဲဒီးသုထံၣ်ဒီးတချုးလၢယကျၢၤထံၣ်, နဆိကမိၣ်ထံၣ်ကစၢ်ယ့ၣ်ၡူးခရံာ်ဒီးအမိၢ်န့ၣ်, မိၢ်နီၢ်မၤရံန့ၣ်န့ၣ်, အသ့ၣ်ညါဝဲ, အသ့ၣ်ညါလီၤတံၢ်လီၤဆဲးလၢကစၢ်ယ့ၣ်ၡူးခရံာ်အံၤန့ၣ် မ့ၢ်ကစၢ်ယွၤလီၤ. ကစၢ်ယွၤဖိခွါအိၣ်ဖျဲၣ်လီၤ. ကဲထီၣ်ဖိမိၢ် အိၣ်ဖျဲၣ်လီၤ. ဘၣ်ဆၣ်ဒီးတနံၤဃီဖဲပှၤပျၢ်ထီကစၢ်ယ့ၣ်ၡူးခရံာ်, ဘၣ်မနုၤဃိကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီလဲၣ်, ပတဲနၢ်ပၢၢ်ဖဲလံ, ကစၢ်ယ့ၣ်ၡူးခရံာ်တိၢ်တၢ်လၢပလီၢ်, ဒ်သိးလၢတၢ်ကပာ်ပနီၣ်လၢပှၤတီပှၤလိၤဒီးဟဲက့ၤနအိၣ်ဘၣ်လၢမူခိၣ်ဘီမုၢ်ဒီး တၢ်ကကိးပှၤလၢကစၢ်ယွၤအဖိ, ဖဲကစၢ်ယ့ၣ်ၡူးခရံာ်ပျၢ်ထီသးလၢဆူညါအလိၤခါန့ၣ်, အမိၢ်နီၢ်မၤရံတထံၣ်လၢတအါထီၣ်ကိာ်ပူၤဘၣ်, သုဘၣ်သးယါ, အိၣ်လၢအထံလီၤခီၣ်တခီၣ်လီၤ. နဆိကမိၣ်ထံထံ အမ့ၢ်ကဲ, မိၢ်နီၢ်မၤရံ အမ့ၢ်ကဲဒ်သိးလၢ မိၢ်ဒီးဖိယိယိ ဖိမုၣ်ဆ့မုၣ်ဂီၤ ကန့ၣ်လီၤဒၣ်, နထံၣ်နဖိကသံဒီတဂၤဒုး နကဘၣ်ဂဲၤဆၢထၢၣ်ကူၣ်ထီၣ်တခါခါဒီး, ပဘၣ်မၤသံတဂ့ၤ ယဖိခွါန့ၣ်, အခိၣ်နူာ်ဘၣ်ဒိအလိၣ်ယကဲအံၤ မတၤမတၤကဲအံၤ, အမ့ၢ်ကဲ မိၢ်လၢဒီးဖိယိယိယကန့ၣ်, အဘၣ်ဂဲၤဆၢထၢၣ်ကူၣ်ထီၣ်တၢ်တခါခါ, တၢ်ဖိလံတက့ၢ်ဒီး ကသံဒီး, နာ်က့ ဘၣ်မနုၤဃိလဲၣ် အဝဲသ့ၣ်ညါတၢ်လၢ ကစၢ်ယ့ၣ်ၡူးခရံာ်မ့ၢ်ဒၣ်ကစၢ်ယွၤအဖိဒီး ကဘၣ်ဟဲလီၤဝံၤတၢ်ဝံၤ, လၢတၢ်အဲၣ်ခါအဃိန့ၣ် တထံၣ်ဘၣ်တအါထီၣ်ကိာ်ပူၤဘၣ်. သ့ၣ်ညါလၢတၢ်ကဘၣ်မၤသးကဲလီၤ. အဃိန့ၣ် အဝဲမ့ၢ်ထံၣ်လီၤဖဲဆ့, ထံၣ်လီၤခီဖဲ ဆ့ၣ်နီၤဖဲဆူညါခီၣ်ထံးန့ၣ်လီၤ. ယမ့ၢ်ဟ့ၣ်အ proof န့ၣ်အိၣ်ဒီဒူၣ်လံ, ဘၣ်ဆၣ်ဒီး အဝဲဒၣ်ယဟ့ၣ်အသိတခါန့ၣ် OK က့ၤကဒါက့ၤဒီးဆၢဖိ 9 လီၢ်လီၤလီၤ တဲဒၣ်, နမ့ၢ်အၢၣ်လီၤလၢနထးခိၣ်လၢယ့ၣ်ၡူးမ့ၢ်ကစၢ်, ဒီးနမ့ၢ်နာ်လၢနသးကံၢ်ပူၤလၢကစၢ်ယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကဘၣ်တၢ်အုၣ်က့ၤခီၣ်က့ၤနၤလီၤ. နကဘၣ်တၢ်အုၣ်က့ၤခီၣ်က့ၤနၤ, တၢ်အုၣ်က့ၤခီၣ်က့ၤလၢတဘၣ်က့ၤတုၤလၢလရာ်လၢၤဘၣ်, တၢ်အုၣ်က့ၤခီၣ်က့ၤလၢ ဟီၣ်ခိၣ်ခဲလၢာ်စ့ၢ်ကီး, လၢတၢ်ဘၣ်ဆီၣ်သနံး, တၢ်ဆိးက့ဆါဘီ တၢ်ဖှီၣ်တၢ်ယာ် တၢ်ခဲလၢာ်, ဘၣ်ကလၢတၢ်အုၣ်က့ၤခီၣ်က့ၤအကျါ, တၢ်အုၣ်က့ၤခီၣ်က့ၤမ့ၢ်မတၤလဲၣ်န့ၣ် ဘၣ်သ့ၣ်သ့ၣ်တၢ်ခွဲးတၢ်ယာ်မ့ၢ်အိၣ်လၢခံ, ယကဟဲက့ၤဟ့ၣ်နီၤဟ့ၣ်ခီတဘျီ, အါက့ပှၤနၢ်ပၢၢ်လီၤလၢက့ၤ တဘၣ်လဲၤလၢာ်ဘၣ်တုၤမူခိၣ်, ဘၣ်ဆၣ်ဒီးပၣ်ဃုာ်ထဲလဲၣ်ကဲကီး, လၢကစၢ်ယွၤအဲၣ်ဒိးမၢပစးထီၣ်ကူဝဲဒၣ်အတၢ်စိတၢ်ကမီၤ လၢပကိာ်ပူၤ, ပဘၣ်ဘါထုကဖၣ်ယၤလဲၣ် ခါဆူညါပဟဲ, ယဟဲအိၣ်ပလီၢ်သးယံာ်ထီၣ်ယံာ်ထီၣ်လၢ ပကမၤလိသကိးတဆီတဆီ လၢဖဲလံာ်မၤကူး 16 ဆၢဖိ 15 တုၤလၢ 18, တဲဒၣ်ကဲ, အဝဲဒၣ်စံးဘၣ်အဝဲသ့ၣ်, လဲၤသုဝဲလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ်, တနံၤညါတၢ်သးခုကစီၣ်ဟဲတုၤလၢသုအိၣ်ကိးဂၤဒဲးလံ, တနီၤဒုး ဟဲတုၤခါယံာ်လံ, တနီၤဆိကတၢၢ်တဘျီ, တနီၤဒုးတုၤလံနာ်က့တနုာ်လီၤလၢ သးပူၤတဝၢ်ဒံးဘၣ်, နာ်က့တနံၤညါဟဲတုၤလီၤနအိၣ်တဘျီလီၤ, ယဟဲတဲဘၣ်သုကလီၤတဘျီလံ, တၢ်သးခုကစီၣ် လၢပှၤကညီခဲလၢာ်န့ၣ်, ပှၤတဂၤလၢ်လၢ်လၢအနာ်တၢ်သးခုကစီၣ်အံၤ ဒီးဒိးဘျၢအသးလၢထံ, ယသးခုလၢကစၢ်ယွၤ ကၢဖှိၣ်ရိဖှိၣ်ဒုးအိၣ်ဖှိၣ်လီၤတၢ်အိၣ်ဖှိၣ်ဂ့ၤ, ဒီးတၢ်အိၣ်ဖှိၣ်သရၣ်အိၣ်ဂ့ၤ, ဒီးသုမ့ၢ်အဲၣ်ဒိး သုတူၢ်လိာ်လီၤနးဒီးဘျၢထံ, လဲၤလၢပသရၣ်အိၣ်န့ၣ်လီၤ. တဘၣ်ထံၣ်သးဘၣ်. အလၢ်လၢ်လၢနာ်ဝဲကဘၣ်, ပှၤလၢမ့ၢ်တနာ်ဘၣ်ကဘၣ်တၢ်စံၣ်ညီၣ်, ဆၢဖိ 17, ပှၤလၢအနာ်တၢ်တဖၣ်အံၤ ကဘၣ်တၢ်ဟ့ၣ်လီၤလၢတၢ်စိတၢ်ကမီၤလၢ ကမၤတၢ်လီၤလးတဖၣ်အဂီၢ်လီၤ. ခဲကနံၣ်အံၤ ပှၤခီၣ်လီၤပျ့ၤ, ပှၤနၢ်တအၢမ့ၢ်အိၣ်, ပှၤမဲာ်ချံ, ကွၢ်တၢ်တရှဲဘၣ်, ကွၢ်တၢ်တထံၣ်တၢ်ဘၣ်, မ့ၢ်အိၣ်န့ၣ်န့ၣ်, ဖဲအံၤကစၢ်ယ့ၣ်ၡူးခရံာ်တဲဒၣ်, ပှၤလၢအနာ်တၢ်တဖၣ်, ကဘၣ်တၢ်ဟ့ၣ်လီၤလၢတၢ်စိတၢ်ကမီၤလၢကမၤတၢ်လီၤလီၤ. ပှၤနာ်တၢ်တဖၣ်လၢမတၤလီၤ. ပှၤဖျီလံာ်စီဆှံကၠိလီၤ. တမ့ၢ်ဘၣ်. ပှၤကိးဂၤဒဲး, နန ပှၤလၢအနာ်တၢ်တဖၣ်န့ၣ် နသ့ၣ်ညါလီၤသးဂ့ၤ, နသ့ၣ်ညါလီၤသးဂ့ၤန့ၣ်, နဘၣ်တၢ်ဟ့ၣ်လီၤနၤတၢ်စိတၢ်ကမီၤလၢနကမၤတၢ်လီၤလီၤ. အဃိန့ၣ် တချုးကက့ၤတနံၤညါအံၤ, ပှၤလၢနၢ်တအၢမ့ၢ်ဂ့ၤ, ခီၣ်ပျ့ၤစုပျ့ၤမတၤမ့ၢ်အိၣ်န့ၣ်, ပကပာ်ဖျါလီၤကစၢ်ယ့ၣ်ၡူးခရံာ်တၢ်လီၤလီၤ. ပတတဲလီၤတခါဘၣ်, ပကပာ်ဖျါဒီးကစၢ်ယွၤစိကမီၤ. ဘၣ်မနုၤဃိလဲၣ်, တမ့ၢ်ပကစၢ်တၢ်စိတၢ်ကမီၤ, ပမၤတၢ်ဝဲခီဖျိလၢပဒိကနၣ်ကစၢ်ယ့ၣ်ၡူးခရံာ်တဲလဲၤဒ်လဲၣ်, မၤဒ်လဲၣ်န့ၣ်ဒီးပမၤဒ်လဲၣ်န့ၣ်, ပမ့ၢ်မၤပမူဒါကစၢ်ယ့ၣ်ၡူးခရံာ်ကမၤမတၤလီၤ. အဝဲသ့ၣ်ကဟီထီၣ်ဝံၤတၢ်နါလၢယမံၤ, ဟီထီၣ်တၢ်နါလၢကစၢ်ယ့ၣ်ၡူးခရံာ်န့ၣ်, ပအိၣ်လၢကီၢ်ချၢ ပဟီထီၣ်တၢ်နါဘျီဘျီ, ကီၢ်ချၢတၢ်နါအိၣ် သုဆိကမိၣ်တအိၣ်တဂ့ၤအဂီၢ်, ပှၤသူၣ်ဘီၣ်သးစၢ်လၢန့ၣ်, လဲၤတုၤလၢအခီၣ်ထံးန့ၣ် ပကွၢ်ကၠိလၢဖိ, လၢပဟီထီၣ် ဘၣ်မနုၤဃိလဲၣ်, နမ့ၢ်တဲဟးထီၣ်ဝံၤ အဝဲဒၣ်ကနၣ်လီၤ. နမ့ၢ်တဲဟးထီၣ်ဝံၤလၢကစၢ်ယ့ၣ်ၡူးခရံာ်အမံၤ, အီပာ်လၢကစၢ်ယ့ၣ်ၡူးခရံာ်အမံၤ, အဝဲမ့ၢ်လၢဘၣ်ဆိလီၤဖိဟးထီၣ်လီၤ, ခီဖျိလၢကစၢ်ယ့ၣ်ၡူးခရံာ်အမံၤ. ဘၣ်မနုၤဃိလဲၣ်, ပဒုးတၢ်ခဲန့ၣ် တမ့ၢ်ဒၣ်ပဒုးနီၢ်ခိတခါ, ဖျါလီၤလၢပဒုးတၢ်လၢနီၢ်ခိတခါလၢ ဘီမုၢ်လၢပကွၢ်တဖျါန့ၣ်အိၣ်, လၢအဆီၣ်ထွဲဝဲဒၣ်တၢ်အၢတၢ်သီခဲန့ၣ် အအိၣ်. အဃိန့ၣ် ပဘၣ်ပကဲကစၢ်ယွၤဖိလၢအဂ့ၤန့ၣ် ပဘၣ်နၢ်ပၢၢ်ဝဲဒၣ်တၢ်ဒုးခဲန့ၣ်. ဘီမုၢ်လၢပကွၢ်တဖျါလၢတၢ်အၢတၢ်သီလၢမ့ၢ်မုၣ်ကီၤလံၢ်အဘီမုၢ်လၢဆီၣ်ထွဲတၢ်အၢတၢ်သီန့ၣ်, လၢပတၢ်ဘါထုကဖၣ်န့ၣ် လီၤပှီၢ်သ့ ပမ့ၢ်ဟဲက့ၤလၢခံယံာ်ထီၣ်ယံာ်ထီၣ်မး ပကမၤလိအါထီၣ်ကစၢ်ယွၤလၢထါယီၤထီၣ်ယီၤထီၣ်, ဒီးပကစးထီၣ်ထံၣ်တၢ်လီၤဆီ, တၢ်မၤနၢၤန့ၣ် ပကလဲၤခီဖျိဘၣ်အါန့ၢ်ဒံးခဲခဲအံၤဒံး, ဒီးပဖျါကြၢးကနၤလၢပပှၤကညီကလုာ်န့ၣ် အကစၢ်ယွၤအိၣ်ဒီးပှၤအံၣ်စရ့လးလၢညါန့ၣ် ဖျါကြၢးကနၤလီၤ. မုၢ်တနံၤပပှၤကလုာ်န့ၣ် ကဖျါကြၢးကနၤလီၤ. အီ ပှၤတကလုာ်အံၤ လၢမၤဘူးတဘူၣ်ဘၣ်, အကစၢ်ယွၤအိၣ်ဒီး ဖျါကြၢးကနၤ မ့ၢ်ကဖးတုၤလၢပဟီထီၣ်ဝံၤတၢ်နါလၢယမံၤ, ဒီးကကတိၤတၢ်လၢကျိာ်လီၤဆီတဖၣ်, ဖဲဖဲပတထံၣ်အါအါဘၣ်န့ၣ်တဘၣ်နီတမံၤဘၣ်, ဘၣ်ဆၣ်ဒီးဘျီဃီ နမ့ၢ်ကွၢ်လၢတၢ်အိၣ်မူနကထံၣ်ဘၣ်က့ၤ ပှၤကတိၤတၢ်ကတိၤပျ့ၤကျိာ်, ပှၤဘါထုကဖၣ်လၢပျ့ၤကျိာ်လၢဝံကျိာ်, ဒီးတဘၣ်ဖုးသံပျီဘၣ် တၢ်ဝဲအံၤ ဟဲထီၣ်လၢကစၢ်ယ့ၣ်ၡူးခရံာ်အပှၤဘူးလီၢ် ကစၢ်ယ့ၣ်ၡူးခရံာ်တဲဘၣ်စၢၤဝဲယကန့ၣ်, အကဲတၢ်လၢမုၢ်ဆ့ၣ်မုၢ်ဂီၤလီၤ. ဆၢဖိ 18, အဝဲသ့ၣ်မ့ၢ်ဖီၣ်ထီၣ်ဂၢၢ်ဒီးမ့ၢ်အီၣ်ဘၣ်တၢ်စံးတၢ်ပျၢ်အထံၣ်နာ်သက့, တဘၣ်တၢ်နီတမံၤဘၣ်. အဝဲသ့ၣ်ကပာ်အစုလၢပှၤဆူးပှၤဆါတဖၣ်အလိၤ, ပှၤနၢ်တအၢမ့ၢ်အိၣ် ပကပာ်လီၤစုလၢအနၢ်လီၤ. အိၣ်လီၤလၢပှၤလၢသးအိၣ်လီၤပတလဲၤနၤဆူၣ် တချုးတက့ၤတနံၤညါ ပမ့ၢ်ဆ့ၣ်နီၤလၢ မ့ၢ်အမတၤမ့ၢ်နာ်က့ ပှၤမ့ၢ်အိၣ်တဂၤဟဲသ့လီၤ. မ့ၢ်ပပာ်လီၤစုဒီးကစၢ်ယ့ၣ်ၡူးမၤဝဲန့ၣ် မဲာ်သံထံတၢ်ဆဲးဘၣ် ယီၢ်ဒ့ဆါ ခီလ့ဖိဆါ တၢ်တခါဂ့ၤတခါဂ့ၤ ကစၢ်ယ့ၣ်ၡူးမၢလီၤပှၤလၢ ပာ်စုလၢပှၤဆူးပှၤဆါတဖၣ်အလိၤဒီးပှၤဆူးပှၤဆါတဖၣ် ကပာ်လံ ကတၢၢ်လံလၢလီၢ်ခံကတၢၢ်န့ၣ် တၢ်လၢအတိၢ်တၢ်လၢတနံၤညါအံၤလၢ အိၣ်လၢပသးပူၤန့ၣ် အဝဲဒၣ် ပအဲၣ်ဒိးဟ့ၣ်သုတၢ်ခွဲးတၢ်ယာ်လၢ သုက ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ဖဲအံၤဆၢဖိ 9 န့ၣ် တဲဝဲဒၣ် နမ့ၢ်အၢၣ်လီၤလၢနထးခိၣ်လၢယ့ၣ်ၡူးမ့ၢ်ကစၢ်, ဒီးနမ့ၢ်နာ်လၢနသးကံၢ်ပူၤလၢကစၢ်ယွၤဒုးလဲၤဆၢထၢၣ်က့ၤအီၤလၢတၢ်သံဒီး နကဘၣ်တၢ်အုၣ်က့ၤခီၣ်က့ၤ အဃိန့ၣ် ပှၤလၢ နာ်တၢ်သးခုကစီၣ်တနံၤညါအံၤ နာ်ကစၢ်ယ့ၣ်ၡူးခရံာ် ဒီးဆၢတဲာ်သးလၢ တၢ်အၢၣ်လီၤတူၢ်လိာ်န့ၣ် တဲဒၣ်မ့ၢ်အၢၣ်လီၤ မ့ၢ်ကတိၤထီၣ်လၢနထးခိၣ် ဒီးနာ်လၢနသးကံၢ်ပူၤန့ၣ် ဝံၤလီၤ ညီညီဖိလီၤ နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ. အဃိန့ၣ် ပှၤမ့ၢ်အိၣ်တဂၤဂၤလၢပကျါ ပှၤလၢ ပှၤခရံာ်ဖိလီၢ်လံၤနာ်က့ ပကဘါထုကဖၣ်, ဘါထုကဖၣ်ကိးအံၤခံ, ဘါထုကဖၣ်ခိၣ်, ခိၣ်ကိးအံၤခံ. ပှၤလၢမ့ၢ်တဲ အဝဲဒၣ် ပှၤလၢမ့ၢ်တအဲၣ်ဒိး တူၢ်လိာ်ဒီး တဘၣ်နီတမံၤ တၢ်သးခုကစီၣ်န့ၣ် ယနာ်လၢ အလဲၤတုၤဖဲန့ၣ် တုၤလံ ပှၤနၢ်ဟူလံ ဝံၤလီၤ. အမ့ၢ်ဝၤဟီၣ်ခိၣ်ဒီဖျၢၣ်လၢစ့ပူၤန့ၣ် ဟဲက့ၤလီၤ. တလိၣ်ဘၣ်လဲၤပျံၤတၢ်ယွၤတၢ်လဲၤဖံးလဲၤမၤလဲၤဆှၢတၢ်မံဘျဲဘျဲဘျဲ လိာ်ဆါယီၢ်ဆါန့ၣ် အဃိန့ၣ် ယဲယမ့ၢ်လဲၤတုၤလၢပှၤသူၣ်အိၣ်သးအိၣ်တဖျၢၣ်န့ၣ်န့ၣ် တလိၣ်လၢယဘၣ်လဲၤဆီၣ်တဲာ်တဲာ် တၢ်သးခုကစီၣ်တုၤလၢနအိၣ်လံ ဝံၤလံ သုနၢ်ဟူကီးတဲာ်လံ တူၢ်လိာ်တတူၢ်လိာ် တူၢ်လိာ်ဘၣ်တတူၢ်လိာ် တဘၣ်နီတမံၤ ပအဲၣ်လီၤသးဒ်သိး တမံၤတမံၤ ပအဲၣ်ဒိးဟဲကၠီၤန့ၢ်သုတၢ်ဆိၣ်ဂ့ၤဆိၣ်ဝါ ဒီးပအဲၣ်ဒိးဟဲဆၢဂ့ၤဆၢဝါသု ဒီးပအဲၣ်ဒိးဟဲ ဘါထုကဖၣ်ဆၢဂ့ၤဆၢဝါသုလီၤ. အဃိန့ၣ် သုသးမ့ၢ်အိၣ် ဘါထုကဖၣ်ပိာ်ယခံကသ့, ဘါထုကဖၣ်ပိာ်ယခံကသ့. ပၢ်ကစၢ်ယွၤ, ယအၢၣ်လီၤအီလီၤလၢ ယမ့ၢ်ပှၤတၢ်ဒဲးဘးဖိ, ယကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ လၢယကစၢ်တၢ်ဂ့ၤတၢ်ဝါဒၣ်ဝဲ, လ့ၤတက့ၢ်တန့ၢ်ဘၣ်. ပၢ်ကစၢ်ယွၤ, ယစံးဘျုးနၤ လၢနဆှၢလီၤ နဖိခွါကစၢ်ယ့ၣ်ၡူးခရံာ် ဟဲတူၢ်သံသးလၢယဂီၢ်, ကစၢ်ယ့ၣ်ၡူးခရံာ်, ယစံးဘျုးနၤ လၢနဘျုးနဖှိၣ်, လၢနအဲၣ်ဆိယၤ, လၢနတူၢ်သံသး လၢယဂီၢ်, လၢထူၣ်စုညါအလိၤ, ကစၢ်ယ့ၣ်ၡူးခရံာ်, ယအၢၣ်လီၤ ဒီးနာ်, ဒီးတူၢ်လိာ်လၢ နမ့ၢ်ယကစၢ်, နမ့ၢ်ပှၤအုၣ်က့ၤခီၣ်က့ၤယၤ, နသံသၢသီဂဲၤဆၢထၢၣ်သမူထီၣ်က့ၤ, ဒီးက့ၤအိၣ်လၢလီၢ်ပစိာ်လၢမူခိၣ်, လၢပၢ်ကစၢ်ယွၤအစုထွဲ, ကစၢ်ယ့ၣ်ၡူးခရံာ်, ယကွဲမုာ်နၤ လၢနကဟဲနုာ်လီၤ လၢယသးကံၢ်ပူၤ, ယသးသမူတဖျၢၣ်အံၤ ယအးလီၤလၢနစုပူၤ, ယကပိာ်ထီၣ်နခံ, နကမ့ၢ်ယကစၢ်, ယကဒိကနၣ်နၤ, ယကအိၣ်မူဟ့ၣ်လၤဟ့ၣ်ကပီၤနၤ, ယစံးဘျုးနၤ လၢကစၢ်ယ့ၣ်ၡူးခရံာ်မံၤလီၤ. အၤမ့ၣ်. လၢလီၢ်ခံကတၢၢ်အဝဲ ယအဲၣ်ဒိးမၢကွဲမုာ်ယမါဘါထုကဖၣ် ဆၢဂ့ၤဆၢဝါလိာ်သး, ဝံၤလၢဒုးအဝဲ ပကဟ့ၣ်နီၤ, ပကမၢသုးခိၣ် ဟ့ၣ်နီၤလီၤ ပှၤသုးခိၣ် တၢ်ဟ့ၣ်လၢပဟဲကၠီ, ဒီးတနံၤညါအံၤ ပှၤလၢအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢထးခိၣ်ဝံၤလံ အုၣ်က့ၤခီၣ်က့ၤဟဲတုၤလၢပအိၣ်လံ, ဒီးဘၣ်ဆၣ်ဒီး ထဲကစၢ်ယ့ၣ်ၡူးခရံာ်တဲဒၣ် တဲဒၣ်ပှၤလၢအနာ်တၢ်သးခုကစီၣ်ဒီးဒိးဘျၢအသးလၢထံတဲ, အဃိန့ၣ်န့ၣ် ပိာ်ထွဲလီၤလၢတၢ်ဒိးဘျၢသးလၢထံန့ၣ် ပတၢ်အိၣ်ဖှိၣ်အိၣ်သ့လီၤ, ပတၢ်အိၣ်ဖှိၣ်သရၣ်အိၣ်သ့လီၤ, ကစၢ်ယွၤအကလုၢ်အိၣ်တိၢ်ပြးဒၣ်ဝဲ အိၣ်ဖဲဖဲအဃိန့ၣ် တၢ်ခဲလၢာ်ညီလၢာ်ကၠီလီၤ, ကဲန့ၣ် ကဲထီၣ် ဘၣ်